စံးဘျုးကစၢ်ယွၤဒိၣ်မးန့ၣ်လီၤ. တနံၤညါအံၤ ကစၢ်ကတဲာ်ကတီၤန့ၢ်ပှၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကစၢ်ဟ့ၣ်ပှၤမုၢ်နံၤဃံလၤ, ကစၢ်ယွၤဟ့ၣ်ပှၤတၢ်ဂံၢ်တၢ်ဘါတၢ်ဆၢကတီၢ်တၢ်ခွဲးသ့ၣ်တဖၣ် ဃုာ်ဒီး တနံၤညါအံၤ ဒီပုၢ်ဒီဝဲၢ် မိၢ်ပၢ်ခိၣ်နၢ် ယွၤအပှၤဂီၢ်မုၢ်သ့ၣ်တဖၣ် လၢပကပာ်ဖှိၣ် ဒီးပာ်ပသးသပှၢ်ပှၢ် ဘူၣ်ထီၣ်ဘါထီၣ်ဘၣ်ပကစၢ်ယွၤ လၢအမ့ၢ်ယွၤလၢအမူဝဲ အဃိဒီး ပစံးဘျုးကစၢ်ယွၤလၢအဆိန့ၣ်လီၤ. ဒီးတနံၤညါအံၤ ပစးထီၣ်နုာ်လီၤဘၣ် လၢနွံစီဆှံ တၢတသီ လၢကစၢ်ယွၤဆှၢပှၤအဃိဒီး စံးဘျုးကစၢ်ယွၤန့ၣ်လီၤ. တၢ်အဆိကတၢၢ် တနံၤညါအံၤလၢတၢ်စံးဘျုး ဒီးလၢတၢ်ဟ့ၣ်သကိးတၢ်လၤကပီၤဆူပကစၢ်ယွၤအအိၣ်န့ၣ်ဒီး ပကဆၢဂ့ၤဆၢဝါလိာ်သကိးပသးဒီးပကစၢ်ခရံာ်သးဘိလၢအဆိကတၢၢ်, ကစံးသကိးနံၤလၢအဂ့ၤလီၤ. ကစၢ်ယ့ၣ်ၡူးခရံာ်လၢတၢ်သးတဖျၢၣ်ဃီ ကိးနံၤနီၢ်ဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ဆၢဂ့ၤဆၢဝါဘၣ် ပှၤကိးဒံနီၢ်ဂၤဒဲး လၢတနံၤညါအံၤ သုးဘူးသးဆူကစၢ်ခီၣ်ထံးမဲာ်ညါ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢသူၣ်လၢသး ဒီးလၢတၢ်မ့ၢ်တၢ်တီနီၢ်နီၢ်, တနီၤကမ့ၢ်ဝဲဒၣ်ဂီၤအဆၢကတီၢ်, တနီၤကမ့ၢ်ဝဲဒၣ်လၢ မုၢ်ဆါခီအဆၢကတီၢ်, တနီၤကမ့ၢ်ဝဲဒၣ် ဟါခီအဆၢကတီၢ်, ဒီးတနီၤကမ့ၢ်ဝဲဒၣ်လၢ မုၢ်နၤဖးဖီမုၢ်အကတီၢ်လံ. ပဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. မ်သုဘၣ်အမုာ်တက့ၢ်. မ်ကစၢ်ယွၤလၢအမူဝဲတဂၤအဘျုးအဖှိၣ်တၢ်ဆိၣ်ဂ့ၤအါန့ၢ် လီၤဘၣ်လၢ သုလိၤထူးထူးတီၤတီၤတက့ၢ်. တနံၤညါအံၤ လၢတၢ်လဲၤတၢ်က့ၤ တၢ်ဖံးတၢ်မၤ တၢ်ဆိကမိၣ်ကူၣ်ထီၣ်ဖးလီၤ, ဒီးကယဲၢ်မ့ၢ် တၢ်ဖံးတၢ်မၤတမံၤလၢ်လၢ်တခါလၢ်လၢ်အပူၤန့ၣ်ဒီး သုကဘၣ်ဆိၣ်ဂ့ၤဆိၣ်ဝါ ဒိးန့ၢ်ဘၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ တၢ်သူၣ်ခုသးခု လၢပှဲၤလၢခီဖျိလၢကစၢ်တက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ယကဖးဒီးကစၢ်အကလုၢ်ကထါတၢ်မ့ၢ်တၢ်တီတတီၤလီၤ. မ့ၢ်ဝံၤဒီး ပဃ့ကညးဘၣ်လၢပဝဲၤခွါ ကွဲးဆါ လၢအမ့ၢ်ပတၢ်အိၣ်ဖှိၣ်ဖိစၢ အဝဲဒၣ်ကဘါထုကဖၣ်ကွဲမုာ်ကစၢ်ယွၤ လၢတၢ်ထုကဖၣ်အိးထီၣ်န့ၣ်လီၤ. ယ့ၣ်ၡူးစံးဘၣ်အီၤ, ယဲဒၣ်အံၤ ယမ့ၢ်ကျဲ, ဒီးတၢ်မ့ၢ်တၢ်တီ, ဒီးတၢ်မူလီၤ. မ့တမ့ၢ်ဘၣ်ယၤဒီး, ပှၤတဟဲဘၣ်ဆူပၢ်အအိၣ်နီတဂၤဘၣ်. သုမ့ၢ်သ့ၣ်ညါယၤဒီး, သုသ့ၣ်ညါယပၢ်စ့ၢ်ကီးလီၤ. ကျဲလၢတၢ်ထုကဖၣ်အိးထီၣ် လၢပဝဲၤခွါကွဲးဆါန့ၣ်လီၤ. ပဃ့ဘါထုကဖၣ်ကွဲမုာ်ကစၢ်ယွၤ, ပၢ်သးဘိစီဆှံယွၤပကစၢ်ဧၢ, သးခုစံးဘျုးက့ၤနၤလၢမုၢ်ဂီၤဒီးကတီၢ်နၣ်ရံၣ်လီၤ. နအဲၣ်ပှၤနဆိၣ်ဂ့ၤဆိၣ်ဝါပှၤအဘူးကတၢၢ်, ကစၢ် သုမ့ၢ်ပုၢ်ဂဲၤပှၤလၢ ဒီတနၤညါတၢ်မံပူၤ, မံဘၣ်မုာ်မုာ်ခုၣ်ခုၣ်, ပၢၢ်ထီၣ်က့ၤလၢဂီၤ ပှဲၤဒီးနီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ အဃိဒီးပစံးဘျုးက့ၤကစၢ်တၢ်ဘျုးဒိၣ်မးန့ၣ်လီၤ. ဒီးပစံးဘျုးက့ၤကစၢ်လၢ တၢ်ခဲလၢာ်အပူၤ ကစၢ်မၤဘၣ်ပှၤလၢတၢ်ဂ့ၤအဃိလီၤ. မ်ကစၢ်မံဘၣ်တၢ်စံးဘျုးစံးထီၣ်ပတြၢၤဒီးမၤလၤကပီၤက့ၤအီၤ အစိၤစိၤဃၣ်ဃၣ်န့ၣ်တက့ၢ်. ဂီၤဒီးကတီၢ်နၣ်ရံၣ်အံၤ ပစံးဘျုးက့ၤစ့ၢ်ကီးကစၢ်လီၤ. လၢဂီၤထၢတၢ်ဘူၣ်တၢ်ဘါဒ်အံၤအသိးန့ၣ်ဒီး ပဝဲပၢ်သ့ၣ်တဖၣ် ပဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် လၢပကမူမၤလၤကပီၤဘၣ်ဒံးကစၢ်သးဘိယွၤလၢတၢ်အိၣ်မူခါဆူညါအဃိန့ၣ်ဒီး ပစံးဘျုးက့ၤကစၢ်တၢ်ဘျုးဒိၣ်မးန့ၣ်လီၤ. ဒီးမုၢ်ဂီၤဒီးကတီၢ်နၣ်ရံၣ်အံၤ ပဃ့ကညးကစၢ်သးဘိယွၤ, ဒီးပကွဲမုာ်ကစၢ်သးဘိယွၤလၢကဟဲလီၤအိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်က့ၤကစၢ်လၢမုၢ်ဂီၤဒီးကတီၢ်နၣ်ရံၣ်အံၤ, တၢ်ရဲၣ်တၢ်ကျဲၤအခီၣ်ထံးအခၢၣ်သးအကတၢၢ်, တၢ်တမံၤလၢ်လၢ် လၢပကမၤသကိးအီၤတဂၤလၢအလီၢ်ကျဲသနၢၣ်ဒၣ်ဝဲန့ၣ်ဒီး, ကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်က့ၤန့ၣ်တက့ၢ်. ဆိၣ်ဂ့ၤက့ၤပခိၣ်ပနၢ်သရၣ်သမါ, ဒီးဆိၣ်ဂ့ၤက့ၤ ယွၤပှၤဂီၢ်မုၢ်လၢမုၢ်ဂီၤဒီးကတီၢ်နၣ်ရံၣ်တဂၤဒီးကိးဒံနီၢ်ဂၤဒဲး, လၢဟဲဒီးဘူၣ်ထီၣ်ဘါထီၣ်ကစၢ်သးဘိယွၤတဂၤဘၣ်တဂၤစ့ၢ်ကီးန့ၣ် မၤစၢၤဘၣ်န့ၣ်တက့ၢ်. ဒီးတကးဒံးဘၣ် ပအိၣ်ဒီးပခိၣ်ပနၢ်သရၣ်သမါ ပဒီပုၢ်ဒီဝဲၢ်လၢဆဲးကျိးနံၣ်တၢ်အိၣ်ဖှိၣ်သ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကစၢ်ကမၤလၢပှဲၤန့ၢ်စ့ၢ်ကီးတၢ်အိၣ်မူတၢ်လိၣ်တၢ်တိာ်တၢ်မနံၤသးလီ, မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးမုၢ်ဂီၤကတီၢ်နၣ်ရံၣ်အံၤ, ဃ့ကညးကစၢ်သးဘိယွၤလီၤ. ဆိၣ်ဂ့ၤက့ၤစ့ၢ်ကီး ကစၢ်ကလုၢ်ကထါလၢတၢ်ကဘၣ်ဟ့ၣ်ခီဟ့ၣ်နီၤပှၤ လၢပသရၣ်ဒိၣ်မုၣ်ဂ့ၤ, ဒီးတၢ်ထုကဖၣ်သကွံာ်ကညးလၢတၢ်ကဘၣ်ဆၢထီၣ်ဆူကစၢ်ခီၣ်ထံးမဲာ်ညါ, တဘျီဃီ တၢ်သးဝံၣ်စံးထီၣ်ပတြၢၤ ကမ့ၢ်ဒၣ်ဝဲတၢ်လုၢ်မူစီဆှံ ကထီၣ်ဘးဆူကစၢ်ခီၣ်ထံးမဲာ်ညါကန့ၢ်ကသ့အဂီၢ် ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးပဃ့ကညးကစၢ်သးဘိယွၤလီၤ. ပဘၣ်ဝဲဒၣ်လီမ့ၣ်အူလီၤ. ကစၢ်ကဆိၣ်ဂ့ၤက့ၤလီမ့ၣ်အူ လၢ connection ခဲလၢာ် ကလဲၤသးလၢအဂ့ၤဝီအဂီၢ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤက့ၤ ပဖိမုၣ်ဖိခွါ လၢဒိးန့ၢ်ပှၤတၢ်ဂီၤသ့ၣ်တဖၣ်မ့ၢ်ဂ့ၤ, ဒီးပြးမံၤလၢဖီၣ်န့ၢ်ပှၤစဲးဖီကဟၣ်, ဒီး ဖံဖံလၢဒ့န့ၢ်ပှၤတၢ်တဂၤဒီးကိးဒံနီၢ်ဂၤဒဲး, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒ်သိးအဝဲသ့ၣ်တဖၣ်ဟ့ၣ်ဆၢဟ့ၣ်ကတီၢ်မူမၤလၤကပီၤယွၤ, ဒီးကစၢ်ကဆိၣ်ဂ့ၤအီၤလၢတၢ်အိၣ်မူခါဆူညါ, ဒီးကစၢ်ကမၤလၤကပီၤလၢတၢ်အိၣ်မူပူၤ, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, မုၢ်ဂီၤဒီးတီၢ်နၣ်ရံၣ် ပဃ့ထီၣ်ဖီထီၣ်တၢ်ဆူနခီၣ်ထံးမဲာ်ညါလီၤ. ပာ်လီၤက့ၤ ပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ တၢ်ဆၢကတီၢ်ခဲလၢာ်လၢကစၢ်စုပူၤလီၤ. ကစၢ် ပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ တၢ်ခဲလၢာ်ကလဲၤသးလၢအဂ့ၤဝီ လၢယွၤအလၤကပီၤအဂီၢ် ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤ ပှၤ ဒီးပာ်လီၤက့ၤ တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤခဲလၢာ်လၢနစုပူၤလီၤ. ဆိၣ်ဂ့ၤဒီးမၤစၢၤဘၣ်က့ၤန့ၣ်တက့ၢ်. လၢပခိၣ်သးဘိယ့ၣ်ၡူးခရံာ်မံၤအဃိ ဃ့ဒီးကညးနၤ ဒီးပကွဲမုာ်နၤလီၤ. ပၢ်အိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. အခဲအံၤန့ၣ် ပဝဲယွၤအပှၤဂီၢ်မုၢ် ပဝဲကိးဒံနီၢ်ဂၤဒဲး ပကစံးထီၣ်ပတြၢၤသကိးကစၢ်ယွၤ လၢတၢ်သးဝံၣ် ထါသးဝံၣ်တယုၢ်န့ၣ်လီၤ. ထါသးဝံၣ်နီၣ်ဂံၢ်တုၤဝဲဒၣ်လၢတနံၤညါအံၤ အသီန့ၣ် 267, ထါအသီနီၣ်ဂံၢ် 267, ခိၣ်တီမ့ၢ်ဝဲဒၣ် ချၢၣ်ဒၢန့ၣ်လီၤ. ချၢၣ်ဒၢ အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်အဃိန့ၣ်ဒီး ပကသးဝံၣ်သကိးကိးဆၢဒဲး, ဒီးကဘၣ်တၢ်တီခိၣ်ရိၣ်မဲန့ၢ်ပှၤ လၢပသရၣ်သရၣ်မုၣ် ဒီးပှၤမၤသကိးတၢ်သ့ၣ်တဖၣ်န့ၣ်လီၤ. ထါအသီ 267 ချၢၣ်ဒၢ. စံးဘျုးဘၣ်က့ၤ ပပုၢ်ဒ့မုၣ်လၢအမ့ၢ်ဝဲဒၣ် ပုၢ်ဒ့မုၣ် Kevin မုၣ် လၢဆှၢပှၤလၢတၢ်ဒ့မ့ၢ်ဂ့ၤ, ဒီး သရၣ်သရၣ်မုၣ်သ့ၣ်တဖၣ် လၢတနံၤညါအံၤတၢ်တီခိၣ်ရိၣ်မဲ ဃုာ်ဒီး ယွၤအပှၤဂီၢ်မုၢ်သ့ၣ်တဖၣ်လၢတၢ်စံးထီၣ်ပတြၢၤကစၢ်ယွၤကိးဂၤဒဲး တၢ်ဘျုးဒိၣ်မးန့ၣ်လီၤ. ပကဖးဒိကနၣ်သုကစၢ်အကလုၢ်ကထါတၢ်မ့ၢ်တၢ်တီတတီၤ ဒ်တကတီၢ်နၣ်ရံၣ်ခဲအံၤ ယွၤအကလုၢ်ကထါတၢ်ကစီၣ် ကဟဲဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်ထါစံးထီၣ်ပတြၢၤအယုၢ် 16 အဆၢဖိ 11 လၢအမ့ၢ်ဝဲဒၣ် ဆၢဖိအကတၢၢ်တဆၢန့ၣ်လီၤ. ထါစံးထီၣ်ပတြၢၤ 16 ဆၢဖိ 11 နကဘိးဘၣ်သ့ၣ်ညါယၤလၢတၢ်မူအကျဲလီၤ. တၢ်သူၣ်ခုသးခု လၢထီၣ်ပှဲၤထီၣ်ဝဲလၢနမဲာ်ညါ, တၢ်အမုာ်အိၣ်လၢနစုထွဲ လီၤထူလီၤယိာ်လီၤ. တနံၤညါအံၤ ပှၤလၢ ဟ့ၣ်ခီဟ့ၣ်နီၤပှၤ လၢကစၢ်အကလုၢ်ကထါန့ၣ်မ့ၢ်ဒၣ်ပသရၣ်ဒိၣ်လီၤ. အဃိဒီးပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ ဆူပသရၣ်ဒိၣ်အစုပူၤ လၢကဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါအဂီၢ်န့ၣ်လီၤ. တၢ်ဘျုးဒိၣ်မးလီၤ. မ်ခရံာ်အတၢ်ဃူတၢ်ဖိး ပၢပဝဲကစၢ် ပိာ်မုၣ်ပိာ်ခွါကိးဒံနီၢ်ဂၤဒဲး လၢပနုာ်လီၤဘၣ်ဝဲဒၣ်ဆူ Holy Week အဆိကတၢၢ်တသီ, ဒီးတနံၤညါအံၤ ပဝဲသ့ၣ်တဖၣ် ကစၢ်ယွၤဟ့ၣ်ဒံးပှၤအခွဲး လၢပကအိၣ်မူဒီးမၤလၤကပီၤဘၣ်ဒံးကစၢ်ယွၤ ဒီးဒိၣ်ကတၢၢ် နၢ်ဟူဘၣ်ဒံးကစၢ်ယွၤအတၢ်ကတိၤ, ဒီးဒိးပၢဒိးဆှၢဒီးအးလီၤဘၣ်ပသးလၢကစၢ်အစုပူၤအဃိန့ၣ် လၢကစၢ်ယွၤအပာ်မူဒံးပှၤအဃိ, မ်ယွၤအမံၤကဘၣ်တၢ်စံးထီၣ်ပတြၢၤအီၤ လၢတနံၤညါအံၤပတၢ်အိၣ်မူန့ၣ် မ့ၢ်ပတၢ်ဆၢဂ့ၤဆၢဝါ ပဝဲကစၢ်ဖိမုၣ်ဖိခွါကိးဒံနီၢ်ဂၤဒဲးန့ၣ်လီၤ. တကးဒံးဘၣ် တနံၤညါအံၤပအိၣ်စ့ၢ်ကီးဒီး ပဖိမုၣ် လၢတချုးန့ၣ်နံၤအိၣ်ဖျဲၣ်ဆၢက့ၤတဂၤ လၢအမ့ၢ်ဝဲဒၣ် ပဖိမုၣ်နိအမံ, တနံၤညါအံၤပှဲၤဒီးတၢ်နံၣ် 10 ဃုာ်ဒီး ဒူၣ်ဖိထၢဖိ ပထံၣ်ဘၣ် ဒူၣ်ဖိထၢဖိဘူၣ်သကိးဘါသကိးတၢ်စ့ၢ်ကီးန့ၣ်လီၤ. ဒီးပဆၢဂ့ၤဘၣ်ဖိမုၣ်ဖိအံၤ လၢတၢ်မၤလိမၤဒိးအဒိၣ်ကတၢၢ်လၢတၢ်ဟ့ၣ်လီၤသးလၢဘီမုၢ်တၢ်သးခုကစီၣ်လၢတၢ်ဘူၣ်တၢ်ဘါတကးဒံးဘၣ်, ယဲအပၢ်စ့ၢ်ကီးဝဲဒၣ်ပှဲၤဒီးတၢ်နံၣ် 80 လၢတနံၤညါအံၤ အဃိပဆၢဂ့ၤဆၢဝါဘၣ်ပှၤလၢတချုးန့ၣ်နံၤအိၣ်ဖျဲၣ်ဆၢက့ၤလၢပသ့ၣ်ညါမး ဒီးပှၤလၢပတသ့ၣ်ညါဒ်ပအိၣ်ဒံးအါမးလၢအချုးန့ၣ်တၢ်စံးဘျုးစံးဖှိၣ်သ့ၣ်တဖၣ်လီၤ. တနံၤညါအံၤ တၢ်လဲၤထီၣ်လဲၤထီ တၢ်လဲၤထီၣ်လဲၤထီလၢတၢ်အါမံၤလီၤ. ဘၣ်မနုၤလဲၣ်န့ၣ် အခဲအံၤ ပဝဲသ့ၣ်တဖၣ် မဲာ်ညါပမ့ၢ်လဲၤဘါယွၤလၢရှံာ်တၢ်ဘါန့ၣ် ပထံၣ်ဘၣ်လၢစပွဲခိၣ်ပီခိၣ်ပှၤတဲာ်ထီၣ်က့ၤလံာ်ဖိတက့ခံက့လၢအမ့ၢ်တၢ်ထုကဖၣ်အဂ့ၢ်, အါတက့ၢ်မဲာ်ညါပမ့ၢ်ဟးဘါယွၤန့ၣ် ပထံၣ်ဝဲဒၣ်န့ၣ် ဘၣ်ဆၣ်ခဲပတထံၣ်လၢၤ ပှၤဆှၢဃာ်ဒၣ်တၢ်ထုကဖၣ်အဂ့ၢ်ဖိလၢ message မ့တမ့ၢ် တၢ်ဂ့ၢ်တၢ်ကျိၤတနီၤနီၤန့ၣ် ပထံၣ်ဘၣ်ဒၣ်လၢ ပှၤ contact လီၤသးလၢ phone တၢ်လဲၤထီၣ်လဲၤထီ, ဒီးတနံၤညါအံၤတၢ်လဲၤထီၣ်လဲၤထီအဃိန့ၣ် တနံၤညါအံၤတၢ်လၢယပာ်သူၣ်ပာ်သးက့ၤန့ၣ် တၢ်လဲၤထီၣ်လဲၤထီလၢမုၢ်မဆါတနံၤ မ့ၢ်ဒုးဘူးပှၤ ဒီးကစၢ်ယွၤအါထီၣ်ကစီဒီဧါ, ဒ်အံၤမ့ၢ်တၢ်တခါလၢ တၢ်သံကွၢ်ဖးဒိၣ်ဝဲဒၣ်န့ၣ်လီၤ. အဂ့ၢ်ဒ်လဲၣ်, တနံၤညါအံၤ အါတက့ၢ်ပှၤကိးဂၤဒဲးစိာ်ဝဲဒၣ် phone, ဒီးပှၤလၢအတသူ phone န့ၣ် ခးကၠၤကၠၤလီၤ. ဘၣ်ဆၣ်ယဖးဘၣ်တၢ်အဒိဖိတခါတဲဒၣ် ပှၤတဂၤန့ၣ် အဝဲဒၣ်လၢ Facebook အ friend န့ၣ် အိၣ်အဂၤ 5000, friend, Facebook အ friend န့ၣ်အိၣ် 5000, ဘၣ်ဆၣ်မုၢ်တနံၤ လၢအဝဲဒၣ်သံန့ၣ် ပှၤလၢဟဲတုၤ ဒီးပှၤလၢအမၤစၢၤသကိးတၢ်န့ၣ်အိၣ်ဒၣ်ဆံဆဲၣ်ဂၤလီၤ. တနံၤညါအံၤ မ့ၢ်တၢ်ဖးဒိၣ်တခါလၢဘၣ်ပာ်သူၣ်ပာ်သးလီၤ. ဒ်န့ၣ်အသိး တဲဝဲဒၣ်ပှၤဒီမါဝၤခံဂၤ အီၣ်မ့ၤ, အီၣ်မ့ၤဒီးကတိၤတၢ်ဒိၣ်ထီၣ်ဒိၣ်ထီၣ်ဘျီလၢခံန့ၣ် ဖျါလၢကိးပသူလီၤအသးတဂၤဒီးတဂၤန့ၣ်, အီၣ်မ့ၤန့ၣ် စပွဲခိၣ်ဖိလၢနအီၣ်မ့ၤ, တမ့ၢ်မးတၢ်အယံၤလၢနကဘၣ်ကတိၤလိာ်ထဲန့ၣ်န့ၣ်, ဖဲန့ၣ်အပၢ်တဲဝဲဒၣ် သုဒီမါဝၤခံဂၤန့ၣ် သုဘူးဒၣ်နီၢ်ခိလီၤ. တနံၤညါအံၤ မ့မ့ၢ်နီၢ်သးန့ၣ် သုယံၤအဃိ သုဘၣ်ကိးကတိၤလီၤသုသးဒ်ဧါ. အဃိန့ၣ် တနံၤညါအံၤပဝဲသ့ၣ်တဖၣ် မ့ၢ်တၢ်လၢဘၣ်ဆိကမိၣ်က့ၤအဃိန့ၣ် လၢတၢ်နုာ်လီၤဝဲဒၣ် Holy Week နွံစီဆှံအဆိကတၢၢ်တသီ လၢပဝဲသ့ၣ်တဖၣ် တၢ်လၢပကပာ်သူၣ်ပာ်သးဒီးဟံးန့ၢ်သကိးဝဲဒၣ် လံာ်စီဆှံတၢ်နဲၣ်ကျဲလီၤတံၢ်လီၤဆဲးအိၣ်ဝဲဒၣ်သၢထံၣ် လၢပကလဲၤသကိးန့ၣ်လီၤ. လံာ်စီဆှံဒ်မ့ၢ်ကဒ်ပသရၣ် ပှၤပၢၤလီၢ်ဆ့ၣ်နီၤဖးဝဲဒၣ်လီၤ. တဲပှၤလၢ နကဘိးဘၣ်သ့ၣ်ညါယၤလၢတၢ်မူကျဲလီၤ. တၢ်သးခုလၢထီၣ်ပှဲၤထီၣ်လၢနမဲာ်ညါ, တၢ်မုာ်အိၣ်လၢနစုထွဲ, လီၤထူလီၤယိာ်လီၤ. အဃိန့ၣ် တနံၤအံၤပကမၤလိသကိးတၢ်ဂ့ၢ်သၢထံၣ်, တၢတထံၣ်ဒ်မ့ၢ်ဒၣ် ဒိးပၢသးဒီးယွၤအတၢ်ပၢ God sovereignty. အခီပညီန့ၣ် တၢ်လၢတၢ်ကတိၤလၢမ့ၢ်ဒၣ် sovereignty န့ၣ် မ့ၢ်ဝဲဒၣ် တၢ်ပၢတခါလၢမ့ၢ်တၢ်ဒိးပၢဒိးဆှၢသး လီၤတံၢ်လီၤဆဲး လၢယွၤအတၢ်ပၢ အအံၤမ့ၢ်ဝဲဒၣ်လံာ်စီဆှံ ဒုးသ့ၣ်နီၣ်ထီၣ်က့ၤပှၤ, တနံၤညါအံၤ ခိၣ်နၢ်သ့ၣ်တဖၣ်လၢပၢပှၤ ပတကဲမုာ်, အဃိပတမၤထွဲ တၢ်သိၣ်တၢ်သီသ့ၣ်တဖၣ် လ့ၤတံၢ်လ့ၤတီဘၣ်. ဘၣ်ဆၣ်ဖဲဒ်လံာ်စီဆှံဒ် သိၣ်လိပှၤလီၤတံၢ်လီၤဆဲးလၢအမ့ၢ်ဝဲဒၣ် တၢ်မူအကျဲ ဘိးဘၣ်သ့ၣ်ညါယၤ, တၢ်သးခုကလၢထီၣ်ပှဲၤထီၣ်လၢနမဲာ်ညါန့ၣ်လီၤ. တၢ်အမုာ်အိၣ်ဝဲဒၣ် လီၤထူလီၤယိာ်လၢနစုထွဲလီၤ. အဃိန့ၣ် တဘျီဘျီတနံၤညါအံၤ ပကမၤတၢ်မနုၤလဲၣ်, ပကသုးကျဲၤဒ်လဲၣ်န့ၣ် အါတက့ၢ်ပဆိကမိၣ်လီၤ. ဘၣ်ဆၣ်တဘျီဘျီပသးတမံဘၣ်ကွၢ် လၢတၢ်လၢပကမၤအီၤ, တၢ်လၢပဆၢမၤအီၤ, တဟ့ၣ်ပှၤတၢ်သးမံမုာ်. အဃိတနံၤအံၤလၢပဝဲသ့ၣ်တဖၣ် ပကမၤမနုၤလဲၣ်, ဒီးပကသုးကျဲၤမနုၤလဲၣ်အလီၢ်န့ၣ် လံာ်စီဆှံတဆၢသိၣ်လိပှၤ, ပကမၢကစၢ်ယွၤမၢပမၤတၢ်ဒ်လဲၣ်, ဒီးပကမၤတၢ်ဘၣ်ကစၢ်အသးဒ်လဲၣ်န့ၣ် မ့ၢ်တၢ်လၢပဘၣ်ဆိကမိၣ်အီၤန့ၣ်လီၤ. အပူၤကွံာ် 6 နံၣ်, ယမၤန့ၢ်တၢ်မၤလိဖးဒိၣ်တခါ, အါတက့ၢ်တနံၤညါအံၤ ပဝဲသ့ၣ်တဖၣ် ပှၤလၢအကွဲဘူၣ်ကွဲဘါယွၤန့ၣ် ပမ့ၢ်သ့ၣ်ညါအီၤ, ဒီးပမ့ၢ်ရ့လိာ်ဘၣ်ထွဲပသးဘူးဘူးတံၢ်တံၢ်န့ၣ်, အဝဲသ့ၣ်မ့ၢ်ကွဲဘါယွၤန့ၣ် မ့ၢ်တၢ်တခါလၢ နအိၣ်ဖဲလဲၣ်, ပကဘါယွၤဒ်လဲၣ်အဆၢကတီၢ်လဲၣ်. ဘၣ်ဆၣ် မၤကတနံၤဒ်တၢ်ကမၢကမၣ်, တဲဒၣ်သရၣ်, တၢ်အဲၣ်ဒိးဘါယွၤ သးပုၢ်ဒ့မုၣ်တဂၤ ဖျိထီၣ်လံာ်စီဆှံကၠိ သးပာ် birthday, ယဲနာ်က့တဲ 6 နံၣ်နချုးအချုး အိၣ်လၢပျဲၢ်စိၤ အဝဲအိၣ်ဝဲဒၣ်လၢကၠီၣ်ရွှေတောင် ဘျီပလဲၤန့ၣ် ပလဲၤသကိး တုၤထီၣ်လၢသိလ့ၣ်ဖီခိၣ်ဘျီန့ၣ် ပအိၣ်ဒီးပသရၣ်ဒိၣ်တနီၤန့ၣ် ပလဲၤ ဖဲန့ၣ်ပှၤနီၣ်သိလ့ၣ်န့ၣ် တဲဝဲဒၣ် သရၣ်န့ၣ် ပှၤလၢကွဲဘါယွၤဒီးနၤအခ့န့ၣ် ဒီးဆွေဒီးမၠွၤ ယတဟ့ၣ်တသ့ၣ်ညါအီၤဘၣ်ကွၢ်, တဲမ့ၢ် ဒီးပှၤလၢအိၣ်လၢလီၢ်ခံလၢ်လၢတသ့လၢအယ့နံၤပသ့ၣ်ပာ်တပာ်, ဒီးတဲန့ၣ်စိၤကမ့ၢ်န့ၣ် ယ့နံၤအသၢ, ယတဲယတသ့ၣ်ညါအီၤနီတဂၤ, ဒီးတခါအံၤတၢ်ကိး နာ်က့တၢ်လၢယနၢ်ပၢၢ်တခါ, ဖဲအဝဲသုးကွၢ်ယၤဒ်န့ၣ်န့ၣ်, ကစၢ်ယွၤဒုးနၢ်ပၢၢ်ယၤလၢ တမ့ၢ်မတၤမၤသ့ၣ်ညါနၤအဃိ နဘၣ်လဲၤဆှၢတၢ်ဘါဘၣ်နီၤ. အိၣ်ဒၣ်ယဆှၢလီၤယကလုၢ် လၢနကဘၣ်လဲၤဟ့ၣ်ခီဟ့ၣ်နီၤယကလုၢ်န့ၣ်လီၤ. ယသ့ၣ်ညါတဘျီဃီလီၤ. ဒီးလဲၤတုၤစဲဃဲးလီၤ. ဒ်ယဆိကမိၣ်အသိး ယသ့ၣ်ညါပှၤတပာ် ယသ့ၣ်ညါအိၣ်ဒၣ်သရၣ်ဒိၣ်တဂၤခံဂၤ လၢပဘၣ်ထွဲလိာ်ပသးလံတပၤလီၤ. လၢန့ၣ်တပၤအိၣ်လီၤထဲ လၢန့ၣ်တပၤသရၣ်သမါသ့ၣ်တဖၣ်လီၤ. ဘၣ်ဆၣ်ဒ်ကစၢ်ယွၤတဲပှၤအသိး ပလဲၤဟ့ၣ်ခီဟ့ၣ်နီၤကစၢ်ယွၤကလုၢ်ကထါ ဒီးမ့ၢ်စ့ၢ်ကီး တၢ်တခါလၢယနာ် လၢဒူၣ်ဖိထၢဖိဒီးပှၤလၢဘူၣ်ဘါယွၤသ့ၣ်တဖၣ် ကနၢ်ဟူကစၢ်ကလုၢ်ကထါ လၢကမူထွဲလၢကလဲၤတၢ်ဆူညါန့ၣ်လီၤ. အဃိန့ၣ် ယဟဲက့ၤဘျီန့ၣ် ပပုၢ်ဒ့ခွါလၢဟဲက့ၤဆှၢပှၤအသီတဂၤန့ၣ်တဲ သရၣ်ဧၢ ယတသ့ၣ်ညါမတၤဘၣ်, ယတသ့ၣ်ညါနၤ ဘၣ်ဆၣ်ဖဲယလဲၤလၢမါတလ့အခါန့ၣ် ယအိၣ်ဒီး ယလဲၤမၤစၢၤတၢ်ဟီၣ်ခိၣ်ဟူခါန့ၣ် ယသ့ၣ်ညါဒီးနဝဲၢ် ဒီးနဝဲၢ်န့ၣ်တဲဒၣ် သးပုၢ်ဒ့ခွါအိၣ်လၢတီအူတဂၤ သးနၢ်ဟူဒၣ်နမံၤလီၤ. ဒီးဖြစ်ချင်သော် တၢ်ပၢၢ်တၢ်ဖျိထီၣ်ကၠိတဘျီန့ၣ် သးအဲၣ်ဒိးမၤ ဆံးဆံးဂၤဂၤ, သးကွဲသရၣ်ဒိၣ်တဂၤမးတချုး, သရၣ်ဒိၣ်တချုးနီတဂၤအဃိသတးန့ၣ် အိ သးသ့ၣ်နီၣ်ထီၣ်က့ၤဝဲဒၣ်ဖျဲး လၢမါတလ့သးလဲၤမၤတၢ်ခါ သရၣ်န့ၣ်တဂၤန့ၣ်တဲဝဲဒၣ် သးအိၣ်ဒီးသးပုၢ်တဂၤလၢတီအူဒီး, အဃိန့ၣ် သးကွဲနၤဒီးကိးညါ နမၤချံထဲကိးညါဒီး နတၢ်တခါသရၣ်ဂၤမၤတချုးအဃိသတး ယဲယလဲၤတုၤဘၣ်. အဃိန့ၣ် တဘျီဘျီပဝဲသ့ၣ်တဖၣ် ပနၢ်တပၢၢ်ဘၣ်ကွၢ် အါတက့ၢ်ပတၢ်ရဲၣ်တၢ်ကျဲၤ ပကမၤဒ်အံၤဒ်န့ၣ် ဘၣ်ဆၣ်တဘျီဘျီကစၢ်ယွၤ မၢပှၤ, ဒီးကစၢ်ယွၤအတၢ်ရဲၣ်တၢ်ကျဲၤတခါအံၤ ပနၢ်ပၢၢ်အီၤကီ, အဃိတနံၤအံၤပဝဲသ့ၣ်တဖၣ် မၤသးဒ်သိး ပကလဲၤနာ်က့ နာ်က့ပှၤကိးဂၤဒဲး ကအုကစွါလီၤ မ့ၢ်ဘၣ်ဟးတၢ်န့ၣ် မတၤမးအသးတခုလၢၤဘၣ်. မ့ၢ်ပမ့ၢ်ဘၣ်ဟးပသးခုအီၤ, အဂ့ၢ်ပှၤမ့ၢ်သးခးန့ၣ် ပှၤစံးဆၢထီၣ်လီၤ အံၤ တနံၤညါအံၤမ့ၢ်အမိၢ်တမ့ၢ်အဖါလဲၣ်, ပဘၣ်ဒီးကါလၢ ပဘၣ်ဒီးသိလ့ၣ်အမိၢ်ခိၣ်မ့ၢ်အဖါတခိၣ် စံးဆၢလီၤ မ့မ့ၢ်န့ၣ် အံၤ သိလ့ၣ်စံးတဖံးဘၣ်, မၤဒီးသိလ့ၣ်အဒီးအံၤ, အဃိန့ၣ် သိအီၤဒီးဘျီ, တနံၤအံၤ တယိာ်တၢ်ယိာ် ပတနါစိၤ ပကဟးဂီၤတမ့ၢ်တၢ်လၢ ဘၣ်ဂ့ၢ်ဘၣ်ဝီကဲၣ်ဆိး, အဃိန့ၣ် ပှၤအါဂၤအိၣ်ဒီးတၢ်ကီတၢ်ခဲ လၢတၢ်လဲၤတၢ်က့ၤ လၢတၢ်အိၣ်သးအဆၢကတီၢ်ခဲအံၤန့ၣ် တနံၤညါအံၤ ပဝဲသ့ၣ်တဖၣ်ကၠီပလဲၤက့ၤတၢ် သးကတသ့လၢဆူညါန့ၣ်လီၤ. ဘၣ်ဆၣ်တနံၤအံၤန့ၣ် ဒ်လံာ်စီဆှံတဲပှၤအသိးန့ၣ် ပကကွၢ်ဝဲဒၣ် ဖဲပှၤအံၣ်စရ့လးဖိသ့ၣ်တဖၣ် လံာ်ခံမိၤၡ့ 14 အဆၢဖိ 13 တုၤလၢ 15 န့ၣ် စီၤမိၤၡ့ဒီးပှၤဂီၢ်မုၢ်သ့ၣ်တဖၣ် အဝဲသ့ၣ်တဖၣ်ဒွးက့ၤတၢ်မုၢ်မးတဘၣ်လၢၤ, မၤလဲၤဒ်လဲၣ်န့ၣ် ဆိကမိၣ်တဘၣ်လၢၤဘၣ်. အဂ့ၢ်ဒ်လဲၣ်န့ၣ် ကျဲလၢကစၢ်ယွၤမၢအလဲၤ, ကျဲလၢကစၢ်ယွၤတီခိၣ်ရိၣ်မဲအီၤ ကတၢၢ်လံ. အဂ့ၢ်ဒ်လဲၣ်, လၢမဲာ်ညါအိၣ်ဒၣ်ပီၣ်လဲၣ် အဝဲသ့ၣ်တဖၣ်ဆိကမိၣ်လၢကဟဲက့ၤအဆၢကတီၢ်န့ၣ် ဖၤရိၤအသုးမုၢ်ဟဲလူၤကဒီးအီၤ, ဒီးကွၢ်ကဒီးကထီၣ်လံတဖၣ်, အိၣ်ဒုၣ်ဒါအဝ့ၢ်သ့ၣ်တဖၣ်, ကထီၣ်လံတဖၣ်, တဘၣ်လီၢ်ဘၣ်စးနီတခါလၢၤ. ဖဲန့ၣ် အဝဲသ့ၣ်တဖၣ်ဆိကမိၣ်တၢ်ဘၣ်လၢဘၣ် တနံၤညါအံၤကဘၣ်မၤတၢ်မနုၤလဲၣ်န့ၣ် မတၤမၤတဆိကမိၣ်လၢၤ. တနံၤညါအံၤပကဘၣ်မၤတၢ်မနုၤလဲၣ်န့ၣ် အဝဲသ့ၣ်ဆိကမိၣ်တသ့လၢၤအဆၢကတီၢ်န့ၣ် ပထံၣ်ဘၣ်လၢအဝဲသ့ၣ်တဖၣ် အိၣ်ဂၢၢ်လၢကစၢ်ယွၤအပူၤ ခီဖျိလၢစီၤမိၤၡ့သံကွၢ် ကစၢ်ယွၤဧၢ, ဘၣ်မၤဒ်လဲၣ်. အခီပညီန့ၣ် တနံၤအံၤကစၢ်ယွၤဧၢ, မ့ၢ်ပကကြၢးလဲၤဒ်လဲၣ်, ပကြၢးအိၣ်ဒ်လဲၣ်, ပဝဲဒ်ပဆိကမိၣ်တဘၣ်လၢၤဘၣ်. အဃိန့ၣ် အံၤမ့ၢ်တၢ်တခါလၢပဝဲသ့ၣ်တဖၣ် တနံၤညါအံၤဒုးဆိကမိၣ်က့ၤဘၣ် နလဲၤတဘၣ်လၢၤ တၢ်ကီအိၣ်လၢတနံၤညါအံၤ နဆိကမိၣ်တၢ်တသ့လၢၤ, တနံၤညါအံၤ အိၣ်က့ၤလၢယွၤအတၢ်ပၢ, အိၣ်က့ၤလၢယွၤအတၢ်သုးတၢ်ကျဲၤ, တနံၤညါအံၤပသုးပကျဲၤတၢ် အါပလီၢ်ဘှံးလံနၤ, နလီၤဘှံးတလၢလံ. အဃိအိၣ်က့ၤလၢတၢ်မနုၤလဲၣ်, ကစၢ်ယွၤအတၢ်ပၢ, အဂ့ၢ်ဒ်လဲၣ် ကစၢ်ယွၤဒၣ်လဲာ်မၤတၢ် ပမ့ၢ်ကွၢ်လၢလံာ်ဧ့ၤဘြံၤ အဆၢဖးဒိၣ် 4 အဆၢဖိ 14, ဧ့ၤဘြံၤအဆၢဖးဒိၣ် 4 အဆၢဖိ 9 တုၤလၢ 10, ယွၤလၢအမၤတၢ်ဒၣ်လဲာ် အဝဲဒၣ်အိၣ်ဘှံးဝဲဒၣ်တသီ, လၢကပာ်စီဆှံဝဲဒၣ်အဃိ တနံၤအံၤပဝဲသ့ၣ်တဖၣ် လၢပတၢ်ကူၣ်ထီၣ်ဖးလီၤ ပတၢ်ဖံးတၢ်မၤ ပလီၤဘှံး ဒီးပလီၤဘှါပဆိကမိၣ်မ့ၢ်တဘၣ်လၢၤန့ၣ် အိၣ်က့ၤလၢကစၢ်ယွၤကမၤတၢ် လၢနတၢ်မၤလီၢ်န့ၣ်တက့ၢ်. ဖဲန့ၣ်ပထံၣ်ဘၣ်လၢကစၢ်ယွၤအၢၣ်လီၤတၢ် ဒီးစီၤမိၤၡ့ဒီးပှၤဂီၢ်မုၢ်သ့ၣ်တဖၣ်န့ၣ် ပှၤလၢသုထံၣ်အီၤတနံၤညါအံၤ, လၢသုပျံၤအီၤတနံၤညါအံၤန့ၣ်, စိရိၤ, တၢ်လၢစိရိၤန့ၣ် ပမ့ၢ်ကွၢ်လၢကလီၤဝါကျိာ်န့ၣ် never, ပှၤလၢသုပျံၤအီၤ, ပှၤလၢသုထံၣ်အီၤတနံၤညါအံၤလၢသုဘၣ်ယိၣ်လၢ အကဟဲမၤဒၢးသုန့ၣ် တၢ်တခါအံၤမ့ၢ်လၢခံကတၢၢ်တဘျီ လၢသုကထံၣ်ဘၣ်အီၤလီၤ. ဒီးစံးဘၣ်ဒၣ်ပှၤမုၢ်သ့ၣ်တဖၣ် လၢကလဲၤတၢ်ဆူညါ လၢပှၤကညီဆှၢတသ့န့ၣ် ကစၢ်ယွၤမၤတၢ် ဖံးပထံၣ်ဘၣ်ဝဲဒၣ်န့ၣ်လီၤ. အဃိန့ၣ် တနံၤအံၤ ပကအိၣ်ဘှံး လၢပဝဲသ့ၣ်တဖၣ် ပကူၣ်မံတဘၣ်လၢၤ, ပလဲၤမံတသ့လၢၤန့ၣ်, တနံၤအံၤပျဲကီးကစၢ်ယွၤမၤက့ၤတၢ် အိၣ်ဘှံးက့ၤတသး, နလီၤဘှံးတလၢလံ, နဆိကမိၣ်တၢ် နဘၣ်လဲၤတန်းစီ နီၣ်က့ 2 နၣ်ရံၣ် ဘၣ်လဲၤတန်းစီလၢဂီၤခီ 2 နၣ်ရံၣ် နလီၤဘှံးတလၢလံ, အိၣ်ဘှံးက့ၤလၢကစၢ်ယွၤကပၢက့ၤတၢ်. အဃိန့ၣ် မုၢ်ကမံ လံာ်ဧ့ၤဘြံၤအဆၢဖးဒိၣ် 4 အဆၢဖိ 9, လံာ်ဧ့ၤဘြံၤအဆၢဖးဒိၣ် 4 အဆၢဖိ 9 10 န့ၣ် ပမ့ၢ်ကွၢ်လံာ်စီဆှံသိၣ်လိပဝဲသ့ၣ်တဖၣ်လီၤတံၢ်လီၤဆဲးလၢ တနံၤညါအံၤ ပကဘၣ်အိၣ်က့ၤလၢယွၤအတၢ်သုးတၢ်ကျဲၤ အတၢ်ပၢတၢ်ဆှၢအဖီလာ်ဖဲန့ၣ် တဲဝဲဒၣ်ဒ်လဲၣ်, မၤသးဒ်န့ၣ်ဒီး တၢ်အိၣ်ဘှံးအိၣ်လီၤတဲာ်မးလၢယွၤအပှၤဂီၢ်မုၢ်အဂီၢ်လီၤ. တနံၤအံၤနဘၣ်အိၣ်, ခီမ့ၢ်နဘၣ်ခိၣ်လၢကစၢ်ယွၤအပူၤ, လၢအဝဲတၢ်ပၢတၢ် အဂ့ၢ်ဒ်အံၤ, ပှၤလၢအနုာ်ဘၣ်တ့ၢ်ဝဲလၢအတၢ်အိၣ်ဘှံးအပူၤတဂၤန့ၣ် အဝဲဒၣ်အိၣ်ဘှံးစ့ၢ်ကီးလၢအတၢ်မၤ ဒ်ယွၤလၢအမၤဒၣ်ဝဲအသိးန့ၣ်လီၤ. တနံၤအံၤကစၢ်ယွၤဒၣ်လဲာ် အဝဲဒၣ်မၤတၢ် ဘၣ်ဆၣ်အိၣ်ဘှံးအဃိန့ၣ် ဖဲပလဲၤထီၣ်လံာ်စီဆှံကၠိအခါန့ၣ် တၢ်ဂ့ၢ်တခါအံၤ အုၣ်သးတဘျီတဘျီဒီး ယတသးပ့ၤနီၣ်နီတဘျီ, ပှၤထူစံးတဂၤ လၢဟဲအုၣ်အသး တဲဝဲဒၣ်ဒ်ကစၢ်ယွၤအကလုၢ်ကထါအသိးလီၤ. 6 သီန့ၣ် လၢပကမၤတၢ်အဂီၢ်, တုၤလၢ 7 သီတသီန့ၣ်ဘၣ်မနုၤလဲၣ်, သးတဲကစၢ်ယွၤဧၢ, ဒ်နကလုၢ်ကထါသိၣ်လိပှၤအသိး, အအံၤပကဘၣ်ပာ်စီဆှံက့ၤအီၤ ပဝၢ်အိၣ်ဘှံးအဃိန့ၣ် ယဲဒ်ကက့ၤထီၣ်လၢသဝီပူၤ, မ့မ့ၢ်ခီၣ်လၢမ့ၢ်ယစံၣ်ပျီအံၤဒုးကွၢ်န့ၢ်ယၤ, နသးက့ၤလီၤ. ဘုတဒိၣ်ထီၣ်ဘုတသၣ်ဒံးခါဒ် ပြဿနာ ဒိၣ်, ဘၣ်ဆၣ်တုၤလၢဘုဂီၤထီၣ်လံ ပှၤကကူးအီၤဘုထီၣ်ဘျီန့ၣ် ပှၤထူစံးသ့ၣ်တဖၣ် ထီၣ်ဟဲမၤတံာ်တာ်သ့ ကျီၢ်ဟဲနုာ်သ့အဃိန့ၣ် ပှၤတက့ၤထီၣ်လၢၤဘၣ်, မ့ၢ်တုၤလၢအိၣ်ဘှံးနံၤ ဘၣ်ဆၣ်သးဒုးပမၤလီၤ. ကစၢ်ယွၤဧၢ, ကွၢ်ထွဲန့ၢ်သး, သးဒ်ဒ်နကလုၢ်ကထါအသိး သးကက့ၤထီၣ်လီၤ. ပဝဲဒၣ် ဒီးတဲဝဲဒၣ်တၢ်မၤအသးတချုးလၢပှၤကူးဘုဆၢန့ၣ် တၢ်မၤအသးလၢတမၢကၤ ထံဒိၣ်တကလုာ်နၤ, နလဲၤကိးထဲလဲၣ်ထဲလဲၣ်ထံဒိၣ်ဒုးနတြီဘၣ်သ့. ဖဲန့ၣ်န့ၣ် ပှၤဘုဘၢခဲလၢာ်ခဲဆ့လီၤ. လၢဂီၤခီသးဟဲကွၢ် သးနၤသးနၢ်ဟူလီၤန့ၣ် သးဟဲကွၢ် သးဘုဖိဖျါထီၣ်ဒံးခံလဲၤမးဒံး တၢ်လၢဘုန့ၣ်မ့ၢ်ဖျါထီၣ်ခံလဲၤမးဒံး တသံနီတဘျီဘၣ်. ဒီးလီၤမၢကမၣ်ဒိၣ်မး တၢ်တနံၤန့ၣ် ပှၤလၢအကူးဘၣ်ဘုန့ၣ် အိၣ်ဒၣ်သးတဂၤလီၤ. ပှၤဂၤအဘုသံခဲလၢာ်လီၤ. အဃိန့ၣ် တၢ်လၢနအးလီၤလၢကစၢ်ယွၤအစုပူၤ လၢကစၢ်ယွၤအတၢ်ပၢတၢ်ဆှၢပူၤန့ၣ် တနံၤညါအံၤ မ့ၢ်တၢ်တခါ လၢလိၣ်ဝဲဒၣ်ဒိၣ်မးလၢပဝဲသ့ၣ်တဖၣ် ဒ်လံာ်စီဆှံသိၣ်လိပှၤ အိၣ်လၢယွၤအတၢ်ပၢပူၤ ပကလဲၤတၢ် Holy Week ဒီတနွံညါအံၤ လၢပဝဲသ့ၣ်တဖၣ် ပကသုးဘူးသးလၢကစၢ်အခီၣ်ထံးမဲာ်ညါအံၤန့ၣ် တၢ်အရ့ဒိၣ်ကတၢၢ်တနံၤအံၤ အိၣ်လၢယွၤအတၢ်ပၢ, ခီပညီ ပျဲယွၤမၤတၢ်, ပျဲယွၤမၤတၢ် လၢတၢ်လၢနမၤတသ့လၢၤ, ဒီးတၢ်လၢနလီၤဘှံးန့ၣ် ပျဲအဝဲမၤတၢ်တက့ၢ်. ခံခါတခါ လၢတၢ်ရ့ဒီးယွၤအပူၤန့ၣ် မၤဒံးယွၤသးစီဆှံနဲၣ်နၤ, မၤဒံးယွၤသးစီဆှံနဲၣ်နၤ, အါတက့ၢ်ပဝဲသ့ၣ်တဖၣ် ပမ့ၢ်ဟဲဘူၣ်ထီၣ်ဘါယွၤန့ၣ် တၢ်ရဲၣ်တၢ်ကျဲၤသ့ၣ်တဖၣ်မ့ၢ်လဲၤသးဘၣ်ဘျီးဘၣ်ဒါဘၣ်လီၢ်ဘၣ်စး ပဝဲသ့ၣ်တဖၣ်ပသးခု, ဒီးတနီၤနီၤန့ၣ် ယပာ်သူၣ်ပာ်သး, တၢ်ဖျါထီၣ်တၢ်ထုကဖၣ်အဂ့ၢ်, တၢ်ထုကဖၣ်အဂ့ၢ် တဘျီဘျီပှၤဘါန့ၢ်အီၤမ့ၢ်ဘၣ်လီၢ်ဘၣ်စးခဲလၢာ်ခဲဆ့သးခု, တနီၤနီၤမ့ၢ်သးပ့ၤနီၣ်န့ၣ် အသးတခုဘၣ်. ဒီးအဃိန့ၣ် ပထံၣ်ဘၣ်ဝဲဒၣ်လၢ တဘျီဘျီတၢ်ဘူၣ်တၢ်ဘါန့ၣ် လဲၤက့ၤသးလၢ တၢ်ရဲၣ်တၢ်ကျဲၤ လၢ program အဖီလာ်, တဘျီဘျီန့ၣ်တၢ်မနုၤလဲၣ် တၢ်သူၣ်သးဆၢ praise and worship သ့ၣ်တဖၣ် မ့ၢ်ဂ့ၤမး တဲဝဲဒၣ် တၢ်ဘူၣ်တၢ်ဘါဂ့ၤ ဆိပလဲၤဝဲဒၣ်တၢ်မနုၤလဲၣ် တၢ်ဘူၣ်တၢ်ဘါတခါအံၤန့ၣ် ကစၢ်ယွၤအသးစီဆှံကမၤတၢ်ဖျဲၣ်တကွဲးန့ၣ် အကွဲးတဆီၣ်လၢၤ လဲၤဒၣ်တၢ်န့ၣ် အအံၤမ့ၢ်ဝံၤအအံၤ, အအံၤမ့ၢ်ဝံၤအအံၤ, အအံၤမ့ၢ်ဝံၤအအံၤဘျီန့ၣ် မၤသးလၢတနံၤညါအံၤပဝဲသ့ၣ်တဖၣ် ပသုးကျဲၤဒၣ်ပတၢ်, တၢ်ဘါတခါအံၤကဘၣ်မ့ၢ်ဒ်လီၤ. တၢ်လဲၤတအိၣ်ဖဲန့ၣ်ဘၣ် မ့ၢ်မၤလဲၤတဲတၢ်လဲၣ်. ပတၢ်ကဲထီၣ်ဒ်န့ၣ်, အဃိကစၢ်ယွၤသးစီဆှံမၤတၢ်အကွဲးဒိၣ်. အဃိန့ၣ် ပဝဲသ့ၣ်တဖၣ် တနံၤအံၤန့ၣ် ယဲယဘၣ်သူၣ်ဘၣ်သးဝဲဒၣ် ဖဲလံာ်မၤတၢ်အဆၢဖးဒိၣ် 10 န့ၣ် သုးခိၣ်ဖးဒိၣ်စီၤကန့လံာ် ဖဲန့ၣ်အဝဲသ့ၣ်အတၢ်ဘူၣ်တၢ်ဘါတခါအံၤဒ်မ့ၢ်တၢ်တခါလၢ ပကြၢးပာ်သူၣ်ပာ်သးက့ၤန့ၣ်, အမ့ၢ်တၢ်မနုၤလဲၣ် ပမ့ၢ်ကွၢ်ဖဲလံာ်မၤတၢ်အဆၢဖးဒိၣ် 10 န့ၣ် အဆၢဖိ 4 န့ၣ် တဲဝဲဒၣ်ဒ်လဲၣ်. ပထံၣ်ဘၣ်ဒၣ်လၢ လံာ်စီဆှံဝဲဒၣ် နတၢ်ထုကဖၣ် ဒီးနတၢ်ဟ့ၣ်သးကညီၤတၢ်တဖၣ်န့ၣ် ထီၣ်ဘးလၢယွၤအမဲာ်ညါ လၢတၢ်သ့ၣ်နီၣ်ထီၣ်က့ၤအဂီၢ်လံ. တနံၤညါအံၤပဘါယွၤ ပအိၣ်လၢကစၢ်ယွၤအမဲာ်ညါ, တနံၤညါအံၤတၢ်အရ့ဒိၣ်ကတၢၢ် မ့ၢ်ထီၣ်ဘးလၢကစၢ်ယွၤအမဲာ်ညါကစီဒီဧါ. ပအိၣ်လၢကစၢ်ယွၤအမဲာ်ညါအံၤ မ့ၢ်ထီၣ်ဘးလၢယွၤအမဲာ်ညါကစီဒီဧါ. အဃိန့ၣ် တဘျီဘျီ ပဘၣ်ပာ်သူၣ်ပာ်သး ဒီးတၢ်လၢပဘၣ်ဆိကမိၣ် တၢ်တခါလၢ မၤကတနံၤလဲၤဘါယွၤ, ဒီးတဘျီဘျီဒ်တမ့ၢ်ပမၤနီတမံၤဘၣ် တၢ်လၢနကဲ ကစၢ်ယွၤအတၢ်ခံးတၢ်ပှၤန့ၣ် ပှၤမ့ၢ်ဘါယွၤဒီးနမၤလဲၤလီၤန့ၣ် ဘါယွၤအဟံၣ်ဖိမံအါထီၣ်တစဲးလီၤ. မ့ၢ်တမၤဘၣ်တၢ်နီတမံၤဘျီန့ၣ်တၢ်ဖျဲၣ် တၢ်မၤသး ယၤယၤမတၤတၢ်, ပှၤမ့ၢ်စံၣ်တဲၤတဲလီၤတၢ်လီၤ အဝဲသ့ၣ်တဖၣ်ဘၣ် ပမံခ့, ပမံခ့လီၤန့ၣ် တဘျီဘျီပသငဲၢ်က့ဆ့က့တၢ်တဲ သရၣ်ဧၢ ယဘၣ်ယလီၤထဲနခိၣ်ကဘၣ်တဲအီၤ, အခီပညီန့ၣ် ပမံခ့မ့ၢ်နီၤ. စီၤယက့ၤဆိကမိၣ်က့ၤ မ့ၢ်တနံၤအံၤ ယအိၣ်လၢပှၤကညီအမဲာ်ညါ မ့ၢ်ကစၢ်ယွၤအအိၣ်ဘၣ်ကထီၣ်ဘးဒီး တက့ၤက့ၤဆိကမိၣ်က့ၤဒီး ဘါယွၤမ့ၢ်ချံးလီၤခံဘါတဘါခံဘါနာ်က့ ဘါတုၤလီၤဂီၢ်လီၤ. အခဲအံၤခါပၢ်ဘါကိးဘၣ်န့ၣ်လီၤ. ဘၣ်ဆၣ်မ့ၢ်တုၤကစီဒီး မ့ၢ်ပှၤကညီပသငဲၢ်က့ဆ့က့လၢတဲပှၤဘူၣ်လီၤတဲ ယဘၣ်ယလီၤထဲ နခိၣ်ကဘၣ်တဲလီၤ အဝဲဂၤတဲတဘူၣ်ဘၢ အဃိသ့ၣ်နီၣ်သရၣ်ဒိၣ်တဂၤ, ယဲယမ့ၢ်ရှဲတၢ်ဘါ ယရှဲအါယၤပၢ်ယၤဟူဟူဂဲၤဂဲၤန့ၣ် တဲအလၢသရၣ် ယမ့ၢ်ရှဲတၢ်ဘါဘၣ် နမံခ့တဲ ယစံးဆၣ်နၤဟံၣ်ခိၣ်, ဒ်န့ၣ်ဒ်သိးတမ့ၢ်ကမ့ၢ်ဘၣ်ကွၢ်နီၤ. ဆိုတော့ တနံၤအံၤပဝဲသ့ၣ်တဖၣ် ဘၣ်ပာ်သူၣ်ပာ်သး မ့ၢ်ထီၣ်ဘးလၢကစၢ်ယွၤအမဲာ်ညါကစီဒီဧါ. အဃိန့ၣ် တၢ်လၢထီၣ်ဘးလၢကစၢ်ယွၤအမဲာ်ညါန့ၣ် တၢ်လၢပမၤလၢအချိတ်အဆက်မ့ၢ်လီၤသး အဃိန့ၣ် ပမ့ၢ်ကွၢ်ဝဲဒၣ်ဖဲ အဆၢဖိ 33 န့ၣ် ပှၤလၢအပျဲယွၤသးစီဆှံ နဲၣ်အီၤကျဲဘၣ် အဝဲသ့ၣ်တၢ်ကတိၤအလၢ်ဘၣ်သးလၢ်ဘၣ်ကွၢ် တၢ်ဘါယွၤန့ၣ် ဖဲစီၤကီၤန့လံး စီၤပ့းတရူးဟဲတုၤလၢအဟံၣ်န့ၣ် အဝဲတထံၣ်ကတိၤတၢ်အဂုၤအဂၤနီတခါ, တဲဒၣ်ကစၢ်ယွၤမၢနတဲတၢ်မလဲၣ်, တဲပှၤလၢအဆိ, ပအိၣ်လၢနမဲာ်ညါ, ပအိၣ်လၢကစၢ်ယွၤအမဲာ်ညါလၢပကကနၣ်ဝံကစၢ်အကလုၢ်ကထါ ပ ready လၢပကကနၣ်ကစၢ်အကလုၢ်ကထါလံန့ၣ်, စီၤပ့းတရူး စီၤကီၤန့လံးတဲအီၤဒ်န့ၣ်လီၤ. ပမ့ၢ်ကွၢ်န့ၣ်, မ်ဒ်န့ၣ်ဒီးခဲကနံၣ်အံၤ, ဒ်သိးပကနၢ်ဟူကယဲၢ်တၢ်လၢယွၤမၤလိာ်နၤဒီး ပအိၣ်လံလၢယွၤအမဲာ်ညါလံ. အအံၤမ့ၢ်တၢ်တခါလၢ ကစၢ်ယွၤ တၢ်ဘူၣ်တၢ်ဘါတဘျီအံၤန့ၣ် အဝဲသ့ၣ်ဒုၣ်တၢ်အီၣ်ဘါထုကဖၣ်, ဒီးကစၢ်မၢလဲၤကိးစီၤပ့းတရူး, စီၤပ့းတရူးဟဲတုၤလၢဟးဃီၤဘၣ်, ဘၣ်ဆၣ်အဝဲအိၣ်ဒံးဒၣ်လၢယွၤအမဲာ်ညါလီၤ. အဃိန့ၣ် စီၤပ့းတရူးတဲအီၤဒ်လဲၣ် ပဝဲသ့ၣ်တဖၣ် ပမ့ၢ်ပှၤယူဒၤဖိ, တဲဒ်မ့ၢ်ပှၤတခီဘီမုၢ်ဖိ, ဘၣ်ဆၣ်ယနၢ်ပၢၢ်လၢကစၢ်ယွၤန့ၣ် ပှၤကလုာ်မတၤဂ့ၤမတၤဂ့ၤဘါယွၤ, တုၤထီၣ်ဘးလၢအအိၣ်န့ၣ် ဆံးဝဲန့ၣ်ဒၣ်, လၢယကဘၣ်ဟဲ, ဒီးတဲဝဲဒၣ် တုၤလၢကစၢ်ခရံာ် အတၢ်အုၣ်က့ၤခီၣ်က့ၤ လၢအမ့ၢ်ကစၢ်လၢအမၤနၢၤတၢ်သံတဂၤအံၤန့ၣ်လီၤ. အဃိန့ၣ် တနံၤညါအံၤဖဲအဝဲသ့ၣ်ဘါယွၤဘျီတဲ ယွၤအသးစီဆှံ ယွၤအသးစီဆှံ ဟဲလီၤဒီးမၤတၢ်လီၤ. အဃိယတဲတဘျီဘျီပဝဲပမၤတၢ်သးခုကစီၣ်သ့ၣ်တဖၣ်, တၢ်လၢယမၤလိန့ၣ် ဖိကံ လၢပှၤဘါတၢ်ဂီၤတၢ်ဖီၣ်သ့ၣ်တဖၣ်ဒၣ်လဲာ် အဝဲသ့ၣ်တနံၤန့ၣ် ဟ့ၣ်ဝဲတၢ်ဆၢကတီၢ်လၢယွၤဂီၤတဝး ဖဲအသီ 40 တၢ်ဘူၣ်တၢ်ဘါစးထီၣ်ပာ်သူၣ်ပာ်သးဘျီန့ၣ်, တၢ်ခါတုၤနအိၣ်ဒီးတၢ်ဒုၣ်တၢ်အီၣ် တၢ်ကတဲာ်ကတီၤသးလၢကစၢ်ယွၤအဂီၢ်, နဂံၢ်နဘါအိၣ်, ပှၤမ့ၢ်တဲလဲၤဟီဒီးတၢ်အၢတၢ်သီဒီးနအါအိၣ်, ပှၤမ့ၢ်တဲဆှၢတၢ်ဘါဒီး ထီဘိန stand by ကနဂံၢ်နဘါအိၣ်, အဃိန့ၣ် တနံၤအံၤမ့ၢ်တၢ်တခါ လၢပဝဲသ့ၣ်တဖၣ် ပဘၣ်အိၣ် ဒ်ယွၤအသးစီဆှံနဲၣ်ပှၤအသိး ပဘၣ်ဟ့ၣ်တၢ်ဆၢကတီၢ်, ဒီးဒ်ယွၤအသးစီဆှံနဲၣ်ပှၤအသိးန့ၣ် ပကထံၣ်ဘၣ်လၢ ဖဲန့ၣ်ယွၤအသးစီဆှံမၤတၢ်ဘျီထံၣ်ဘၣ်တဲလဲၣ်, ပှၤဂီၢ်မုၢ်သ့ၣ်တဖၣ်အံၤ နၢ်ဟူဝဲဒၣ်ကစၢ်ယွၤကလုၢ်ကထါဒီး တၢ်မူထီၣ်ဂဲၤထီၣ်မၤအသး, တၢ်ဒိၣ်ထီၣ်ထီထီၣ်မၤအသး အဒိၣ်ကတၢၢ်ဒုး မ့ၢ်ဝဲဒၣ်ကစၢ်ယွၤ သးစီဆှံမၤတၢ်မျးကယၤပှဲၤပှဲၤသ့န့ၣ်လီၤ. ပဝဲတနံၤအံၤပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် မ့ၢ်တၢ်တခါလၢဘၣ်ပာ်သူၣ်ပာ်သးက့ၤ ယွၤအသးစီဆှံနဲၣ်ပှၤအသိး, တနံၤအံၤပကလဲၤတၢ်အါန့ၢ်ဒံး တၢ်ရဲၣ်တၢ်ကျဲၤ ဖဲပဘူၣ်ယွၤဘါယွၤတဘျီဂ့ၤတဘျီဂ့ၤန့ၣ် မ့ၢ်တၢ်တခါလၢ ပသးအိၣ်ဒုးသ့ၣ်နီၣ်ထီၣ်လိာ်သကိးပသးဒ်လံာ်စီဆှံနဲၣ်ပှၤအသိးလီၤ. တၢ်ဂ့ၢ်သၢခါတခါ ဒီးကတၢၢ်တခါ ဖးလံာ်စီဆှံ မၤလိနၢ်ဟူယွၤအကလုၢ်, ပတၢ်ဂ့ၢ်ကျါဒုးအိၣ်ဒၣ်ညီညီဖိ, တမ့ၢ်တၢ်အဆါပျါနီတခါ, ဖးလံာ်စီဆှံ, မၤလိနၢ်ဟူယွၤအကလုၢ်, ပမ့ၢ်ကွၢ်ဝဲဒၣ် တနံၤညါအံၤ နတဖးလံာ်စီဆှံ, နနၢ်ဟူကစၢ်ယွၤအကလုၢ်ကထါတသ့ဘၣ်. နတဖးလံာ်စီဆှံ, တနံၤညါအံၤ ကစၢ်ယွၤအသးကတိၤတၢ်ဒီးနၤဒ်လဲၣ်. အမ့ၢ်တၢ်ဂ့ၢ်တခါလၢပကြၢးပာ်သူၣ်ပာ်သး. အဃိန့ၣ် တုၤပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပမ့ၢ်ကွၢ်ဝဲဒၣ် ဖဲယိၤဟၣ်အဆၢဖးဒိၣ် 8:31, ယိၤဟၣ် 8:31 ဖဲန့ၣ်တဲပဝဲသ့ၣ်တဖၣ်ဒ်လဲၣ်. 32, 31 န့ၣ်တဲလၢ မၤသးဒ်န့ၣ်ဒီး ယ့ၣ်ၡူးစံးဘၣ်ပှၤယူဒၤဖိလၢအစူၢ်က့ၤနာ်က့ၤအီၤတဖၣ်, အခီပညီပှၤယူဒၤဖိလၢမ့ၢ် Judaism လၢကဲထီၣ်က့ၤပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်, သုမ့ၢ်အိၣ်မ့ၢ်ဆိးလၢယကလုၢ်ကထါအပူၤဒီး, အခီပညီန့ၣ် တနံၤညါအံၤ ကစၢ်ယွၤအကလုၢ်ကထါတခါအံၤန့ၣ် ကစၢ်ယွၤ recommend ဝဲဒၣ်လီၤတံၢ်လီၤဆဲး, သုမ့ၢ်အိၣ်မ့ၢ်ဆိး လၢယကလုၢ်ကထါအပူၤဒီး သုမ့ၢ်ယပျဲၢ်ယဘီၣ်အနီၢ်အသံၣ်လီၤ. တမ့ၢ်လၢ အဘ့ၣ်ကုၢ် အနီၢ်အသံၣ်, အနီၢ်အသံၣ်န့ၣ်လီၤ. အဃိန့ၣ် တနံၤညါအံၤ ကစၢ်ယွၤဘၣ်အသး လၢပဝဲသ့ၣ်တဖၣ်, ကစၢ်ယွၤကမၤတၢ်, ကကတိၤတၢ်, စီၤအၤဘြၤဟၣ် အဝဲဒၣ်အိၣ်ကတဲာ်ကတီၤသးထီဘိအဃိ ကစၢ်ယွၤကမၤတၢ်မနုၤလဲၣ်န့ၣ် အဝဲသ့ၣ်ညါဆိဝဲဒၣ်လီၤ. အဃိန့ၣ် ပှၤလၢအဖးကစၢ်အကလုၢ်ကထါ တနံၤညါအံၤကဘၣ်လဲၤဒ်လဲၣ်, အဝဲဒိးပၢဒိးဆှၢသး လၢကစၢ်ယွၤအကလုၢ်ကထါဝံၤလံအဃိ မ့ၢ်ကွၢ်ဖဲထါစံးထီၣ်ပတြၢၤ 1 ဆၢဖိ 1 တုၤလၢ 3 န့ၣ်, ဆိကမိၣ်ဝဲမုၢ်ဆါ ဆဲးလၢမုၢ်နၤလီၤ. ထါစံးထီၣ်ပတြၢၤ 119 အဆၢဖိ 97 တုၤလၢ 99 ဘ့ၣ်န့ၣ် လံာ်စီဆှံသိၣ်လိပှၤဒ်လဲၣ်. တၢ်အိးထီၣ်ဖးကစၢ်ယွၤအကလုၢ်ကထါန့ၣ် အဝဲဒၣ် ဖဲပမ့ၢ် 98 န့ၣ် နတၢ်မၤလိာ်တဖၣ်န့ၣ် ဒုးကူၣ်သ့ထီၣ်ယၤအါန့ၢ်ယဒုၣ်ယဒါတဖၣ်တက့ၢ်လီၤ. အဂ့ၢ်ဒ်အံၤ, အိၣ်ဒီးယၤလီၤထူလီၤယိာ်လီၤ. ယနူပၢၢ်ယနၢ်ပၢၢ်တၢ်အါန့ၢ် ပှၤသိၣ်လိယၤခဲလၢာ်တက့ၢ်လီၤ. အဂ့ၢ်ဒ်အံၤ, ယဆိကမိၣ်လၢနတၢ်အုၣ်သးတဖၣ်အဂ့ၢ်အကျိၤလီၤ. ယနၢ်ပၢၢ်တၢ်အါန့ၢ်ပမိၢ်ပပှၢ်တက့ၢ်လီၤ. အဂ့ၢ်ဒ်အံၤ, ယတိၢ်န့ၢ်ဖံးဃာ်နတၢ်မၤလိာ်တဖၣ်လီၤ. အဃိန့ၣ် တနံၤညါအံၤပဝဲ မ့ၢ်တၢ်ရ့ဒိၣ်နီၢ်မးက့ၤပှၤကိးဂၤဒဲး သးလီၤဘှါဝဲအဆၢကတီၢ်န့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်အံၤ တနံၤအံၤခီဖျိလၢပနၢ်ဟူကစၢ်ယွၤအတၢ်ကတိၤ ဒီးပဒိးပၢဒိးဆှၢသးလၢကစၢ်အကလုၢ်ကထါအဃိန့ၣ် ပကဒုးထူၣ်ဖျဲး ပှၤလၢအသးခံသ့ၣ်တဖၣ် သရၣ်ဖးဒိၣ်တဂၤစံၣ်တဲၤတဲလီၤတၢ် တဲဝဲဒၣ် ကစၢ်ခရံာ်စံးဝဲဒၣ် ယဲဒၣ်ယမ့ၢ်ဟီၣ်ခိၣ်ကပီၤလီၤ. အဃိပဝဲသ့ၣ်တဖၣ်န့ၣ် ပမ့ၢ်တၢ်ကပီၤအဖျၢၣ်ဖိလီၤ. ဖဲန့ၣ်ပှၤတဂၤနၢ်ဟူဝဲဒၣ်လီၤ တဲသရၣ်ဧၢ, လၢပကျဲန့ၣ် တၢ်တၢ်တတၢ်တကပီၤယံာ်လံ, နမ့မ့ၢ်မ့ၣ်အူအဖျၢၣ်ဖိဒီးဟဲဒီးကပီၤထီၣ်န့ၢ်ပှၤမး. အဃိန့ၣ်ယဖးအီၤ တနံၤညါအံၤ ဟီၣ်ခိၣ်ဒီတဘ့ၣ်ခံ လၢတၢ်ဂ့ၢ်တၢ်ဆီၣ်သနံးအါမျိုးဆၢကတီၢ်န့ၣ် ပဝဲသ့ၣ်တဖၣ်လၢပမ့ၢ်ယွၤအတၢ်ကပီၤဖိသ့ၣ်တဖၣ်အံၤ အလီၢ်အိၣ်လၢပဘၣ်လဲၤဒီးဒုးကပီၤထီၣ်က့ၤဝဲဒၣ် ပှၤလၢအလိၣ်တၢ်ကပီၤသ့ၣ်တဖၣ်ခီဖျိ လၢတနံၤညါအံၤကစၢ်ယွၤအကလုၢ်ကထါ ကတိၤတၢ်ဒီးပှၤ လၢပကဘၣ်မၤဒ်လဲၣ်န့ၣ်လီၤ. အဃိန့ၣ် တနံၤညါအံၤ လၢတၢ်ဂ့ၢ်ဖိလၢပဝဲသ့ၣ်တဖၣ် ထါစံးထီၣ်ပတြၢၤ ပကထံၣ်ဘၣ် 16 ဆၢဖိ 11 န့ၣ် တနံၤညါအံၤ တၢ်အဂ့ၢ်ခဲလၢာ်လၢပသးလီန့ၣ် လဲၤအိၣ်ဝဲဒၣ်ဖဲန့ၣ် ခဲလၢာ်ခဲဆ့ ပထံၣ်ဘၣ်ဒၣ် လၢအတဲပာ်ဖျါဝဲဒၣ်ဖဲတၢ်ပထံၣ်ဘၣ်တၢ်မနုၤလဲၣ် နကဘိးဘၣ်သ့ၣ်ညါ အဃိန့ၣ် ကစၢ်ယွၤကတဲပှၤ ကစၢ်ယွၤကတဲပှၤ ဒ်သိးပှၤကိးဂၤဒဲး တၢ်လၢတၢ်ဘိးဘၣ်သ့ၣ်ညါန့ၣ် ဒ်သိးပှၤကနၢ်ဟူခဲလၢာ်အဂီၢ်န့ၣ် ပှၤဘိးဘၣ်သ့ၣ်ညါ တဲလဲၣ် တၢ်မူအကျဲလီၤ. တနံၤညါအံၤ ကျဲလၢဘၣ်ဃးဒီးတၢ်မူန့ၣ် တနံၤညါအံၤကစၢ်ယွၤ ပထံၣ်ဘၣ်ဒၣ်လံာ်စီဆှံတဆၢအခိၣ်တီန့ၣ် တဲဒၣ်စီၤဒၤဝံးအတၢ်ကွဲးထူန့ၣ် ခီပညီ ရွှေမတ်စု တၢ်ဘိးဘၣ်သ့ၣ်ညါ ကစၢ်ယွၤကဒုးနဲၣ်ပှၤတၢ်မူအကျဲန့ၣ် အိၣ်ဒၣ်လၢကစၢ်ယွၤအပူၤလီၤ. ခံခါတခါတဲဒၣ် တၢ်သူၣ်ခုသးခု လၢထီၣ်ပှဲၤထီၣ် ဒၣ်လၢပကစၢ်ယွၤအပူၤန့ၣ်လီၤ. တနံၤညါအံၤတၢ်သးခု တအိၣ်လၢတၢ်လီၢ်နီတပူၤလၢၤဘၣ်, အိၣ်ဒၣ်လၢပကစၢ်ယွၤလၢအဆှၢပှၤတဂၤအံၤအပူၤလီၤ. အဒိၣ်ကတၢၢ်တခါဒ်မ့ၢ်ဒၣ် တၢ်အမုာ် တနံၤညါအံၤမတၤမၤတၢ်တမုာ်ဘၣ်, ဘၣ်ဆၣ်လံာ်စီဆှံတဲ တၢ်အမုာ်အိၣ်လၢနစုထွဲ လီၤထူလီၤယိာ်လီၤ. အဃိန့ၣ်တနံၤညါအံၤ လံာ်စီဆှံတတီၤအံၤ နဲၣ်ပှၤကျဲ လၢနအဲၣ်ဒိးသးခုဧါ, နအဲၣ်ဒိးသ့ၣ်ညါတၢ်မူအကျဲဧါ, နအဲၣ်ဒိးအိၣ်မုာ်ဧါ, တနံၤညါအံၤ ပကအိၣ်သကိးလၢကစၢ်ယွၤအပူၤ ခီဖျိလၢတၢ်နုာ်လီၤလၢနွံစီဆှံအပူၤန့ၣ်, ဒ်သိးပကဒိးပၢဒိးဆှၢပသးဃံးဃံးဖိ လၢပကလဲၤတၢ်လၢကစၢ်ယွၤအတၢ်ပၢဖီလာ် ဖဲပဝဲသ့ၣ်တဖၣ် ပလဲၤက့ၤတၢ်တသ့လၢၤ ပဆိကမိၣ်က့ၤတၢ်တဘၣ်လၢၤန့ၣ် တနံၤအံၤအိၣ်က့ၤ လၢကစၢ်ယွၤအတၢ်ပၢ, ဒ်တနံၤအံၤကစၢ်ယွၤကနဲၣ်ပှၤ, ဒီးပကတဲာ်ကတီၤဆိပသး လၢတၢ်နၢ်ဟူကလုၢ်, ဒီးပကလဲၤသကိးတၢ်, မ့ၢ်တၢ်လၢတနံၤအံၤကစၢ်အကလုၢ်ကထါ ဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ်န့ၣ်လီၤ. မ်ယွၤအကလုၢ်ကထါ လၢကတိၤတၢ်ဒီးပဝဲသ့ၣ်တဖၣ်အံၤ, တနံၤအံၤပဝဲသ့ၣ်တဖၣ် ပကမူထွဲအီၤခီဖျိ လၢတၢ်သူၣ်လီၤ တၢ်နၢ်ဟူလၢတၢ်မၤသကိးတၢ်ဒီးတၢ်နာ် လၢကစၢ်အကလုၢ်ကထါအံၤန့ၣ်တက့ၢ်. မ်ယွၤဆိၣ်ဂ့ၤက့ၤ ပဝဲကစၢ်ဖိမုၣ်ဖိခွါကိးဂၤဒဲး အါန့ၢ်ဒံးတၢ်လၢပဆၢဂ့ၤသ့, ဂ့ၤန့ၢ်ဒံးတၢ်လၢပဝဲသ့ၣ်တဖၣ်ပထံၣ်သ့ကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးလီၤ. စံးဘျုးဘၣ်ပသရၣ်ဒိၣ် လၢဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါအဃိန့ၣ်လီၤ. အခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်လၢပၢ်သ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ခဲအံၤန့ၣ် ပကလဲၤဆိလၢတၢ်ဃုလီၤ နံၣ်အိၣ်ဖျဲၣ်ဆၢက့ၤအကိၣ်, ဒီးလီၤဆီဒၣ်တၢ် တနံၤညါအံၤန့ၣ် လီၤလီၤဆီဆီလၢပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ နံၣ်သးခုသ့ၣ်တဖၣ်အကျါန့ၣ် ပအိၣ်ဒီး ပဖိမုၣ်ဖိ လၢအမ့ၢ်ဝဲဒၣ် ပနီၢ် သရၣ်မုၣ်တိရၣ်ခ့ၣ် မၤတိရၣ်အဖိမုၣ်ဖိ လၢအမံၤမ့ၢ်ဝဲဒၣ် နီၢ်နၤအိမံၤ, အဝဲဒၣ်တနံၤညါအံၤ လၢတၢ်ချုးန့ၢ် နံၣ်အိၣ်ဖျဲၣ်ဆၢက့ၤ 10 ဝီတဝီ, ဒီးပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိဒီး မ့ၢ်အိၣ်လၢအယံာ်ဘၣ်ဆၣ်သနာ်က့ဒီး ပဆၢဂ့ၤဆၢဝါလိာ်သကိးပသးဒီး ဆၢကတီၢ်နၣ်ရံၣ်ခဲအံၤန့ၣ် ပကလဲၤလၢတၢ်ဃုလီၤဝဲဒၣ် ပဖိမုၣ်ဖိ လၢအမ့ၢ်ဝဲဒၣ်နီၢ်နၤအိမံၤ အနံၣ်အိၣ်ဖျဲၣ်ဆၢက့ၤအကိၣ်, ဒီးတဘျီဃီန့ၣ် ပကွဲမုာ်ဘၣ်စ့ၢ်ကီး ပှၤလၢအိၣ်ဖျဲၣ်လၢလါ March, March born ကိးဂၤဒဲး, ပှၤလၢအိၣ်ဖျဲၣ်လၢတလါညါအံၤမ့ၢ် ကိးဒံနီၢ်ဂၤဒဲး, မ့ၢ်အိၣ်လၢပသိပကျါဖဲအံၤဒီး ကဟဲထီၣ်ဒီး တၢ်မၤသကိးလၢတၢ်ဃုလီၤကိၣ်အဂီၢ်န့ၣ် ပကွဲမုာ်ဘၣ် ပှၤလၢအိၣ်ဖျဲၣ်လၢလါ March လၢ ပတဲလၢအိၣ်လၢသရိာ်စိမိၤအပူၤသ့ၣ်တဖၣ်ကိးဒံနီၢ်ဂၤဒဲး, ဖုကၠိ, ဖုကၠိ 80, ဖုကၠိစဲးစ့ၢ်ကီး တနံၤညါအံၤ ချုးန့ၢ်နံၣ်အိၣ်ဖျဲၣ်ဆၢက့ၤ 80 ဝီတဝီ, ပကွဲမုာ်ဘၣ်ဖုကၠိ မတၤအိၣ်ဒ်လဲၣ် လါ March, March born မ့ၢ်တအိၣ်ဒီးဖုကၠိန့ၣ် ဖုကၠိကရူၢ်န့ၢ်ပှၤလံာ်စီဆှံတဆၢမ့ၢ်ဝံၤဒီး ကပံာ်နံၤပနဲတၢၢ်ဒီးပကဃုလီၤကိၣ်. ယွၤမ့ၢ်ပတၢ်ပူၤဖျဲးအလီၢ်ဒီးပှံာ်ဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. တၢ်ဘျုးတၢ်ဖှိၣ်. တဘီ, တဘီ. တၢ်ဘျုးဒိၣ်မးလီၤ. စံးဘျုးဘၣ်ဖုကၠိ. ပကသးဝံၣ်ဆၢဂ့ၤဆၢဝါ ပဖိမုၣ်ဖိ လၢအမ့ၢ်ဝဲဒၣ် နီၢ်နၤအိမံ လၢချုးနံၣ်အိၣ်ဖျဲၣ်ဆၢက့ၤအနံၣ် 10, ဃုာ်ဒီးပဖုကၠိစ့ၢ်ကီးအနံၣ် 80, ဒီးပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤကိးဂၤဒဲးအဂီၢ် လၢ Happy Birthday အတၢ်သးဝံၣ်ဆၢဂ့ၤန့ၣ်လီၤ. Happy birthday to you. Happy birthday to you. Happy birthday to you all. Happy birthday to you. May God bless you. May God bless you always. May God bless you always. May God bless you forever. May God bless you always. Happy long life to you. Happy long life to you. Happy Lord life, happy Lord life, happy Lord life to you. တၢ်ဘျုးဒိၣ်မးန့ၣ်လီၤ. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. အခဲအံၤဒုးပကလဲၤလၢတၢ်ထုကဖၣ်အဆၢကတီၢ်န့ၣ်လီၤ. ဒီးလၢအတၢ်ထုကဖၣ်အဆၢကတီၢ်တနံၤညါအံၤ ပှၤလၢကဃ့ဘါထုကဖၣ်ကမ့ၢ်ဝဲဒၣ်ပပုၢ် သရၣ်ကျိၤဝါ အဝဲဒၣ်ကဃ့ဘါထုကဖၣ်တၢ် လီၤဆီဒၣ်တၢ်တနံၤညါအံၤ ဒ်မ့ၢ်ကပဘိးဘၣ်သ့ၣ်ညါတ့ၢ်လံအသိးလီၤ. ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤ, ပှၤလၢအချုးန့ၢ်နံၣ်သးခုသ့ၣ်တဖၣ် ဒ်ပသ့ၣ်နီၣ်အီၤကိးမုၢ်နံၤဒဲးအသိး တနံၤညါအံၤ ကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါ လီၤလီၤဆီဆီ ပဖိမုၣ်ဖိ နီၢ်နၤအိမံ လၢတနံၤညါချုးန့ၢ်နံၤအိၣ်ဖျဲၣ်ဆၢက့ၤ 10 ဝီ ဒီး နီၢ်သရၣ်မုၣ် တိရၢက့ၤ အိၣ်ဒီးတၢ်ပာ်ဖျါဒီးတၢ်ထုကဖၣ်အဂ့ၢ်အကျိၤတနီၤ လၢခၢၣ်စးအဲၣ်ဒိးပာ်ဖျါစ့ၢ်ကီးန့ၣ်လီၤ. ပကသ့ၣ်နီၣ်ဘၣ် ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် အဝဲသ့ၣ်အိၣ်ဒီးတၢ်စံးဘျုးကစၢ်ယွၤ လၢတၢ်လဲၤခီဖျိသ့ၣ်တဖၣ်အပူၤ ဒီးတၢ်အိၣ်မူလၢကလဲၤတၢ်ဆူညါစ့ၢ်ကီး လဲၤတၢ်လၢကစၢ်ယွၤအဂံၢ်အဘါ ကမူဒီးမၤနၢၤတၢ်အဂီၢ် လိၣ်ဘၣ်တၢ်ထုကဖၣ် ခံဘီတဘီန့ၣ် လီၤဆီဒၣ်တၢ်ဖိမုၣ်ဖိအဂီၢ်လီၤ. မ့ၢ်ဖိမုၣ်ဖိတဂၤလၢမူမၤလၤကပီၤကစၢ်ယွၤ ဒ်တၢ်သ့တၢ်လၢ်လၢအိၣ်ဒီးအီၤန့ၣ် အဝဲဒၣ်မၤလၤကပီၤကစၢ်ယွၤ အဃိဒီး အတၢ်အိၣ်မူဆူညါတၢ်ဒိၣ်ထီၣ်သ့ၣ်တဖၣ် ကဒိၣ်ထီၣ်ပှဲၤဒီးတၢ်သ့ၣ်ညါတၢ်သူၣ်ဆးသးဆးသ့ၣ်တဖၣ် ဒီးတကးဒံးဘၣ် က သတံၢ်သန့ၤသးလၢကစၢ်ယွၤအါအါလၢတၢ်အိၣ်မူအပူၤ, ဒီးကမ့ၢ်ဖိမုၣ်တဂၤလၢဘၣ်ဆိၣ်ဂ့ၤဆိၣ်ဝါ မၤန့ၢ်တၢ်မၤနၢၤတၢ်အဂီၢ် သ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်တက့ၢ်. ဒီးတကးဒံးဘၣ် ကစၢ်ယွၤကဟ့ၣ်ကူၣ်ဟ့ၣ်ဖးစ့ၢ်ကီးဒံး မိၢ်ပၢ် မိၢ်ပၢ်ခံဂၤလၢကဘၣ်ဒုးဒိၣ်ထီၣ်ဖိမုၣ်ဖိ လၢအတၢ်ဒိၣ်ထီၣ်ဆူညါ ဒ်တၢ်ဘၣ်ကစၢ်အသး ဒ်တၢ်ဘၣ်ပှၤကညီအသးအဂီၢ်န့ၣ် လိၣ်ဘၣ်တၢ်ထုကဖၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ. သ့ၣ်ညါဘၣ်စ့ၢ်ကီးလၢအိၣ်ဒီး ပနီၢ်သရၣ်မုၣ်အိၣ်ဒီးအကၠီတဂၤစ့ၢ်ကီး ကအိၣ်ဆူၣ်အိၣ်ချ့ ပှဲၤဂံၢ်ပှဲၤဘါ လၢအိၣ်သကိးဒီးအီၤ အိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ ဒီးကဘၣ်ဆိၣ်ဂ့ၤဆိၣ်ဝါအဂီၢ် လိၣ်ဘၣ်တၢ်ထုကဖၣ်စ့ၢ်ကီးန့ၣ်လီၤ. ဒီးတၢ်အိၣ်မူတၢ်လဲၤဆူညါ ဒ်မ့ၢ်တ့ၢ်လံပှၤသ့ၣ်တဖၣ်လၢ ကစၢ်ယွၤဆိၣ်ဂ့ၤဆိၣ်ဝါ ဒီးကစၢ်ဆှၢတ့ၢ်လံအဝဲသ့ၣ်တဖၣ်အသိး ပနီၢ် ဒီးပကၠီ အဝဲသ့ၣ်နီၢ်ဒီမါဝၤခံဂၤ ဃုာ်ဒီးဖိမုၣ်ဖိခွါသၢဂၤ လၢကစၢ်ဟ့ၣ်န့ၢ်သါအီၤ ဒီးအတၢ်ဖံးတၢ်မၤ ဒီးပှၤလၢအဘၣ်ထွဲဒီးအီၤသ့ၣ်တဖၣ် ကိးဒံနီၢ်ဂၤဒဲးအဂီၢ် ပကသ့ၣ်နီၣ်ဘါထုကဖၣ် ဆၢဂ့ၤဆၢဝါစ့ၢ်ကီးလၢတၢ်ထုကဖၣ်န့ၣ်တက့ၢ်. ဒီးဒ်န့ၣ်အသိး ဖုကၠိလီၤ. ဖုကၠိစ့ၢ်ကီး တနံၤညါအံၤ ချုးန့ၢ်နံၣ်အိၣ်ဖျဲၣ်ဆၢက့ၤ 80 ဝီတဝီ, 80 ဝီတဝီ, တမ့ၢ်တၢ်လၢအဘီၣ်သလီၤဘၣ်. 80 ဝီတဝီ လၢကစၢ်ဆှၢအီၤ ချုးန့ၢ်နံၣ်အိၣ်ဖျဲၣ်ဆၢက့ၤအဃိဒီး ဆၢဂ့ၤဆၢဝါဘၣ်စ့ၢ်ကီးဖုကၠိ ဒီးဖံဖံ လၢမ့ၢ်ဝဲဒၣ် ဖံဖံသရၣ်မုၣ်စ့ၢ်ကီး တၢ်ဆိၣ်ဂ့ၤတမံၤဃီ လီၤဘၣ်လၢအလိၤ. ဒီးဒ်န့ၣ်အသိးလီၤ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢ အဂုၤအဂၤသ့ၣ်တဖၣ်အိၣ်အါမးဒံး လၢပတသ့ၣ်ညါထွဲသ့ၣ်တဖၣ်စ့ၢ်ကီး ကဆၢဂ့ၤဆၢဝါလိာ်သကိးပသး ဃုာ်ဒီးပှၤလၢအချုးန့ၢ်နံၣ်သးခုသ့ၣ်တဖၣ်ကိးဂၤဒဲး, ဒီးလီၤဆီဒၣ်တၢ်လၢတၢ် ဘူၣ်သကိးဘါသကိးယွၤ လၢဂီၤထၢၣ်သၢတၢ်ဘူၣ်တၢ်ဘါအံၤမ့ၢ်ဝံၤဒီး နီၢ်သရၣ်မုၣ်တိရၢ်ခ့ ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်စ့ၢ်ကီး အိၣ်ဒီးတၢ်ကတဲာ်ကတီၤ လၢပဝဲသ့ၣ်တဖၣ်အဂီၢ် ပဟံးန့ၢ်အီၤသကိးဝံၤမး ကလီၤမုၢ်လီၤဖးလိာ်သကိးပသး မ့ၢ်တၢ်ဘိးဘၣ်သ့ၣ်ညါဒီး မ့ၢ်တၢ်ပာ်ဖျါထီၣ်ဆူ တနံၤညါအံၤပှၤလၢအဟဲဒီး ဘူၣ်သကိးဘါသကိးတၢ်အဂီၢ်စ့ၢ်ကီးန့ၣ်လီၤ. ဒီးတၢ်ထုကဖၣ်အဂ့ၢ်အကျိၤလၢပကသ့ၣ်နီၣ်ထီၣ် လီၤဆီဒၣ်တၢ် တနံၤညါအံၤ ပှၤလၢအအိၣ်ဒီးတၢ်လဲၤတၢ်က့ၤသ့ၣ်တဖၣ်အကျါ အိၣ်ဒီး ဖုဒ့မုၣ်သရၣ်မုၣ်ဖီကဘိ ဒီးပနီၢ်အီစ့ထံ အဝဲသ့ၣ်တဖၣ် ကက့ၤဆူတခီပၤ တၢ်လဲၤတၢ်က့ၤ လၢကျဲစူၣ်ကပိာ်လိၤ လၢကက့ၤလၢတၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါအဂီၢ်န့ၣ် သ့ၣ်နီၣ်ဘါထုကဖၣ်လၢအဝဲသ့ၣ်အဂီၢ်, ဒီးဒ်န့ၣ်အသိး ဝဲသရၣ်ဒိၣ်ထွန်းအောင် ဒီးဖိလံၤတနီၤ လၢတနံၤညါအံၤ ကလဲၤဆူပြင်ဦးလွင် လၢကီၢ်ထးခီ ကီၢ်တၢ်အိၣ်ဖှိၣ် တၢ်ရဲၣ်တၢ်ကျဲၤသ့ၣ်တဖၣ်အဂီၢ်, အဃိဒီး ပကသ့ၣ်နီၣ်ဘၣ်စ့ၢ်ကီးလၢတၢ်ထုကဖၣ်, ဒီးတနံၤညါအံၤ ပှၤလၢအိၣ်ဒီးတၢ်လဲၤတၢ်က့ၤသ့ၣ်တဖၣ်အဂီၢ်မ့ၢ်ဂ့ၤ, ပှၤလၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ်, ပကသ့ၣ်နီၣ်ဘၣ်ပ နီၢ်လၢမ့ၢ်ဝဲဒၣ် Vashti အမိၢ်မိၢ်စ့ၢ်ကီး အိၣ်ဝဲဒၣ်လၢ အတၢ်ဆူးတၢ်ဆါ တၢ်ကွၢ်ဆၢၣ်မဲာ် လၢဘၣ်တြီကသံၣ် ကစၢ်ယွၤကဟ့ၣ်အီၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဒီးပကသ့ၣ်နီၣ်ဘၣ်စ့ၢ်ကီးဒ် တၢ်ကိၢ်ခါတၢ်မၤလိ ခံနွံတနွံ လၢတနံၤညါအံၤ စးထီၣ်ကဒီးအဃိဒီး သရၣ်သရၣ်မုၣ်သ့ၣ်တဖၣ် အဃိဒီးကၠိဖိမုၣ်ခွါ မုၢ်ဆံးဖိဆံးခဲလၢာ် ကအိၣ်ဆူၣ်အိၣ်ချ့ပှၤတၢ်ကိၢ်ဒူဆူၣ် ဘၣ်ဆၣ်ကစၢ်ယွၤကဆှၢအဝဲသ့ၣ်န့ၣ်ပနာ်လီၤ. အဃိဒီးသ့ၣ်နီၣ်လၢတၢ်ထုကဖၣ် ဒီးနွံစီဆှံ တၢ်ဘူၣ်တၢ်ဘါတဟါညါအံၤ တၢတသီ, ဒီးပှၤလၢကတီခိၣ်ရိၣ်မဲန့ၢ်ပှၤဒ်ကမ့ၢ်ဝဲဒၣ်ပၢ်သ့ၣ်တဖၣ်, ပှၤလၢကမၤယူၤန့ၢ်ပှၤလၢဘူၣ်သ့ၣ်နီၣ်စီဆှံန့ၣ် ကမ့ၢ်ဝဲဒၣ် ပတံၤသရၣ်ဒိၣ် Doctor Livingstone န့ၣ်လီၤ. ဟါခီ 4 နၣ်ရံၣ် တၢ်ဘူၣ်တၢ်ဘါကစးထီၣ်န့ၣ်လီၤ. ဒီးတၢ်အဂုၤအဂၤသ့ၣ်တဖၣ်ဒီး ပပုၢ်သရၣ်လၢကဘါထုကဖၣ်သ့ၣ်ညါစ့ၢ်ကီးန့ၣ်လီၤ. အခဲအံၤန့ၣ် ပကရူၢ်သကိး motto, sorry, တၢ်ထုကဖၣ်အဂ့ၢ်အိၣ်တခါ လၢပကသ့ၣ်နီၣ်ဘၣ်စ့ၢ်ကီး ပနီၢ်မၤမုၢ်လၢၢ်, မၤမုၢ်လၢၢ်ဖီ လၢအမ့ၢ်ဝဲဒၣ် ရွှေတုံအမိၢ်မိၢ် အဝဲအိၣ်ဒီးတၢ်ဆှၢထီၣ်ကဆှီ, တၢ်ဆှၢထီၣ်ဝဲဒၣ်ကဆှီ ဆူတၢ်ဖံးတၢ်မၤအလီၢ်, အဃိဒီး လၢကျဲစုကပိာ်လိၤ အတၢ်လဲၤတၢ်က့ၤသ့ၣ်တဖၣ် တၢ်ခဲလၢာ်ကလဲၤအသးလၢအဂ့ၤအဝီအဂီၢ်, ဒီးတၢ်လဲၤတၢ်က့ၤ တၢ်ဆှၢထီၣ်ဆှၢလီၤအပူၤ ပှဲၤဒီးကစၢ်ယွၤအလၤကပီၤအဂီၢ်, သ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါစ့ၢ်ကီးလၢပ နီၢ်မုၢ်လၢၢ်ဖီ ရွှေတုံအမိၢ်မိၢ်, ဒီးအဝဲပှၤလၢမၤသကိးတၢ်လၢတၢ်ဆှၢထီၣ်ဆှၢလီၤကဆှီအပူၤ တၢ်ခဲလၢာ် ကလဲၤအသးလၢအဂ့ၤအဝီအဂီၢ်, သ့ၣ်နီၣ်ဘါထုကဖၣ်. ပကရူၢ်သကိး ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14 လၢအမ့ၢ်ဝဲဒၣ်ပ motto, မ့ၢ်ဝံၤဒီး ပကသးဝံၣ်တၢ်ထုကဖၣ် တၢ်သးဝံၣ်ထဲ နီၣ်ဂံၢ်တၢတဆၢဝံၤဒီး ပပုၢ်သရၣ်ကျိၤဝဲဒၣ် ကဘါထုကဖၣ်က့ၤတၢ်န့ၣ်လီၤ. ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ ဘၣ်ဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ်. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤကစၢ် ပၢ်သးဘိစီဆှံယွၤအိၣ်လၢမူခိၣ်ပပၢ်ဧၢ, ပစံးဘျုးက့ၤနၤလၢသးဒီဖျၢၣ်ညါလီၤ. နအဲၣ်ပှၤနဆိၣ်ဂ့ၤပှၤ, ဘူးကတၢၢ်တနၤအတၢ်မံနပူၤမံပှၤ, ပမံဘၣ်ဝဲဒၣ်မုာ်, ပၢၢ်ထီၣ်ဘၣ်လၢမုၢ်ဂီၤ, ဒိးန့ၢ်ဘၣ်ကဒီးက့ၤမုၢ်နံၤအဃံလၤအသီတနံၤ, မ့ၢ်တၢ်သီသံၣ်ဘှဲလၢပဂီၢ်လီၤ. ပတလဲၤခီဖျိဘၣ်ပဝဲနီတဂၤဒံးဘၣ်. မုၢ်တနံၤအံၤအတၢ်အိၣ်မူအတၢ်လဲၤ, တၢ်ဆိကမိၣ်တၢ်ကူၣ်တီၣ်ဖးလီၤ, တၢ်သုးတၢ်ကျဲၤခဲလၢာ်အံၤန့ၣ်န့ၣ်, ပဒိးအးလီၤလၢကစၢ်ယွၤအစုပူၤလီၤ. ကစၢ်ဧၢ, ဟံၣ်ပစုနဲၣ်ပကျဲ ဒီးပကမ့ၢ်ဖိသ့ၣ်တဖၣ်လၢပိာ်နခံ လ့ၤတူၢ်လ့ၤတီၤ လၢတနံၤအံၤအတၢ်အိၣ်မူ, ကယဲၢ်မ့ၢ်တၢ်ကီတၢ်ခဲ တၢ်မၤတံာ်တာ် မ့ၢ်အိၣ်ဒ်လဲၣ်ဒ်လဲၣ်ဒၣ်ကယဲၢ်န့ၣ်န့ၣ်, လၢတၢ်အိၣ်မူမုၢ်တနံၤအံၤအတီၢ်ပူၤ, ကမ့ၢ်ဒ်တၢ်လၢအမၤလၤကပီၤဘၣ်က့ၤဒံးကစၢ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ကစၢ်ယွၤအိၣ်လၢမူခိၣ်ပပၢ်ဧၢ, ပစံးဘျုးက့ၤနၤလီၤ. ပဒိးန့ၢ်ဘၣ် က ကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤအသီအသီလၢအိၣ်ကတဲာ်ကတီၤသးလၢပဂီၢ်သ့ၣ်တဖၣ်, ပဂံၢ်ထီၣ်ဒွးထီၣ်ဒ်လၢာ်ကတၢၢ်တသ့န့ၣ်ဘၣ်လီၤ. အါန့ၢ်အမဲာ်ညါ, ကစၢ်ယွၤဆိၣ်ဂ့ၤဒီးပာ်မူဒံးပှၤ လၢတၢ်တိာ်သ့ၣ်တဖၣ်အဖီခိၣ်န့ၣ်ဒီး, တနံၤညါအံၤ, ပဟဲပာ်ဖှိၣ်ထီၣ်သကိးလိာ်ဘၣ်ပသး လၢယွၤတၢ်လုၢ်ကဒိဖီလာ် လၢဂီၤထၢၣ်သၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအံၤအသိးန့ၣ်ဒီး, ကစၢ်အဖိမုၣ်ဖိခွါ, ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး, လၢအိၣ်လၢယွၤတၢ်လုၢ်ဟံၣ်ကဒုဖီလာ်အံၤမ့ၢ်ဂ့ၤ, လၢဆဲးကျိးန့ၢ်တီၢ်သ့ၣ်တဖၣ် လၢအိၣ်လၢအလီၢ်အကျဲသနၢၣ်ဒၣ်ဝဲ, လၢတၢ်ပာ်ဖှိၣ်ထီၣ်သးလၢတၢ်သးတဖျၢၣ်ဃီ တၢ်ယူာ်ဃီၤသးဆူကစၢ်အဂီၤထံးမဲာ်ညါ, လၢဆၢကတီၢ်တကတီၢ်လၢပကဃ့သကွံာ်ကညးသကိးတၢ်လၢ ပသးဒၣ်ဝဲစုာ်စုာ်အံၤန့ၣ်ဒီး, အဆိန့ၣ် ပဃ့ပီၢ်ယၢ်လီၤဘၣ်က့ၤပသးလၢကစၢ်အဂီၤထံးမဲာ်ညါ, ကယဲၢ်မ့ၢ်တၢ်တတၢတနါ, တၢ်သ့ၣ်သူမီၤကလး, တၢ်လၢကခိးတြီကွံာ်ယွၤအတၢ်ဆိၣ်ဂ့ၤအကျဲသ့ၣ်တဖၣ်မ့ၢ်အိၣ်ဒၣ်ကယဲၢ်ပၢ်ဧၢ, တြူာ်ကွံာ်ညိကွံာ် ဒီးဆိၣ်ဂ့ၤလၢ်ဘၣ်က့ၤ လၢပတၢ်ဃ့ထုကဖၣ်သကွံာ်ကညး လၢဆၢကတီၢ်ဒီးနၣ်ရံၣ်လၢကသီၣ်ထီၣ်န့ၣ်တက့ၢ်. ပၢ်ယွၤအိၣ်လၢမူခိၣ်ပပၢ်ဧၢ, တနံၤညါအံၤ, ဒ်နဒုးချုးန့ၢ်ကဒီးပှၤမုၢ်နံၤဃံလၤအသီအသိးန့ၣ်ဒီး, ပသ့ၣ်ညါဘၣ်စ့ၢ်ကီး ပဒီပုၢ်ဒီဝဲၢ်, ဒီးပဖိဒိၣ်စၢ်လံၤသ့ၣ်တဖၣ်တနီၤ, လၢကစၢ်ယွၤဒုးချုးန့ၢ်ကဒီးက့ၤအဝဲသ့ၣ် နံၣ်ဆၢဆၢ, နံၣ်သးခု, နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်န့ၣ်လီၤ. ပၢ်ယွၤဧၢ, လၢတနံၤအံၤ, ပှၤလၢအချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်န့ၣ် အကျါန့ၣ်ဒီးပသ့ၣ်နီၣ်ထီၣ်ဘၣ်က့ၤ ပမၤဒိရၤခ့ၣ် ဖိမုၣ်ဖိ နၤအိမံ လၢကစၢ်ယွၤဆိၣ်ဂ့ၤဒီးဆှၢခီဖျိ လၢတၢ်အိၣ်မူ လၢအနံၣ် 10 လၢကစၢ်ယွၤဒုးချုးန့ၢ်ကဒီးက့ၤဝဲဒၣ်လၢတနံၤအသိးန့ၣ်ဒီး, ကစၢ်ယွၤဧၢ, ခါဆူမဲာ်ညါ ကစၢ်ယွၤကဆိၣ်ဂ့ၤ ဒီးကဒုးချုးန့ၢ်ဘၣ်ကဒီးက့ၤ နံၣ်အိၣ်ဖျဲၣ်ဆၢက့ၤအဂီၢ်တဖၣ်အဂီၢ်, လၢတၢ်အိၣ်မူခါဆူမဲာ်ညါကသ့ကန့ၢ်အီၤန့ၣ်, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ကစၢ်ယွၤဧၢ, ယဖိဃီဖိအိၣ်ဒီးတၢ်စံးဘျုးစံးထီၣ်ပတြၢၤက့ၤကစၢ်ယွၤ လၢကစၢ်ယွၤဆှၢခီဖျိတ့ၢ်လံလၢတၢ်အိၣ်မူတၢ်လဲၤခီဖျိသ့ၣ်တဖၣ်, တဘျီဘျီဒုးကမုာ် တဘျီဘျီဒုးကအိၣ်ဒီးတၢ်ကီတၢ်ခဲလီၤ. ဘၣ်ဆၣ်သနာ်က့န့ၣ် လၢတၢ်ကီတၢ်ခဲဒ်လဲၣ်ဂ့ၤဒ်လဲၣ်ဂ့ၤအဖီခိၣ်န့ၣ် အိၣ်ဒီးတၢ်စံးဘျုးစံးထီၣ်ပတြၢၤက့ၤကစၢ်ယွၤလၢကစၢ်ယွၤမၤဘၣ်လၢတၢ်ဂ့ၤအါမံၤသ့ၣ်တဖၣ်အဖီခိၣ် ဒိးန့ၢ်အလီၢ်တနံၤညါအံၤဒၣ်လဲာ် ကစၢ်ယွၤဒုးချုးန့ၢ်ဘၣ်က့ၤဝဲဒၣ် ဖိမုၣ်ဖိလၢကစၢ်ယွၤဟ့ၣ်န့ၢ်သါ ဟံၣ်ဖိဃီဖိဒူၣ်ဖိထၢဖိအသိးန့ၣ်ဒီး, လၢတနံၤအဝဲချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤအဂီၢ် 10 အသိးန့ၣ်ဒီး ခါဆူမဲာ်ညါ ကချုးန့ၢ်ဘၣ်ကဒီးက့ၤဝဲဒၣ်အဂီၢ်တဖၣ်အဂီၢ်, တုၤတၢ်လၢတၢ်ပှဲၤတစု, ဒီးမ့ၢ်ဖိမုၣ်ဖိတဂၤလၢ သူၣ်ဖးသးစးတ့ၢ်လံ လၢမိၢ်ပၢ်ဒီပုၢ်ဒီဝဲၢ်သ့ၣ်တဖၣ်အဖီခိၣ်အသိးန့ၣ်ဒီး, မိၢ်ပၢ်သ့ၣ်တဖၣ် ဆၢမုၢ်လၢ်ဝဲဒၣ် လၢဖိမုၣ်တဂၤအံၤ လၢအတၢ်အိၣ်မူခါဆူမဲာ်ညါ ကပှဲၤတၢ်ဂံၢ်တၢ်ဘါအိၣ်ဆူၣ်အိၣ်ချ့, ဒီးအိၣ်မူသူၣ်ဖးသးစးဒီးမုၢ်မၤလၤကပီၤက့ၤကစၢ်ယွၤအါန့ၢ်ဒံးအလီၢ်, ဒီးလၢခါဆူမဲာ်ညါတၢ်အိၣ်မူ တၢ်ကွၢ်ဆၢၣ်မဲာ် တၢ်ကွဲန့ၢ်လွဲန့ၢ်အက့ၢ်အဂီၤအကလုာ်ကလုာ်အမျိုးမျိုးအပူၤဒၣ်လဲာ်န့ၣ်, ယွၤအကလုၢ်ကသူၣ်ဒဲဝးတရံးက့ၤ ပဖိမုၣ်ဖိ ပဒ့မုၣ်ဖိလၢတနံၤအံၤလၢအချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ လၢအတၢ်အိၣ်မူခါဆူမဲာ်ညါအဂီၢ်န့ၣ်, ပဘါထုကဖၣ်လုၢ်ထီၣ်အါလီၤဆိလၢကစၢ်အစုပူၤလၢလၢပှဲၤပှဲၤ, ဒီးဒ်မ့ၢ် ဖိမုၣ်ဖိတဂၤအသိးန့ၣ်ဒီး ကအိၣ်စ့ၢ်ကီးဒီးလၢတၢ်မၤလိမၤဒိးသ့ၣ်တဖၣ်အံၤအဖီခိၣ်ဒၣ်လဲာ်န့ၣ်, ကစၢ်ယွၤကဟ့ၣ်ဘၣ်တၢ်ကူၣ်သ့, တၢ်သ့ၣ်ညါဟဲခီဖျိသးလၢယွၤ, လၢတၢ်မၤလိမၤဒိးသ့ၣ်တဖၣ်အံၤအဖီခိၣ်ဒၣ်လဲာ်န့ၣ်, ကစၢ်ယွၤကဟ့ၣ်ဘၣ်အီၤ ခနုာ်လၢအဂ့ၤ, သးလၢအတူၢ်န့ၢ်တၢ်ညီ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ကစၢ်ယွၤအိၣ်လၢမူခိၣ်ပပၢ်ဧၢ, ဆိၣ်ဂ့ၤဘၣ်က့ၤ ပပုၢ်ဒ့မုၣ်ဖိ လၢအမ့ၢ်ဝဲဒၣ်ပမၤဒိရၤခ့ၣ်ဖိမုၣ် အိၣ်စ့ၢ်ကီးဒီး ဝဲၢ်ခွါ ဒီး ပုၢ်ဒ့မုၣ်ဖိ လၢကစၢ်ယွၤဆိၣ်ဂ့ၤက့ၤ လၢအဝဲသ့ၣ် မ့ၢ်ဒီပုၢ်ဒီဝဲၢ်သ့ၣ်တဖၣ်အသိးန့ၣ်ဒီး ပှၤလၢဘၣ်ထွဲဒီးဒီပုၢ်ဒီဝဲၢ် ကစၢ်ယွၤကဆိၣ်ဂ့ၤက့ၤ အံးထွဲကွၢ်ထွဲပၢဆှၢဟုဘံၣ်ကယာ်ဘၢက့ၤ ခီဖျိလၢကစၢ်ယွၤဟ့ၣ်န့ၢ်သါ တၢ်ဆိၣ်ဂ့ၤအချံသး ခီဖျိလၢပမၤဒိရၤအိၣ်ဒီးဖိမုၣ်ဖိခွါသၢဂၤအံၤအတၢ်အိၣ်မူခါဆူမဲာ်ညါစ့ၢ်ကီး လၢအလီၢ်အကျဲအသနၢၣ်ဒၣ်ဝဲ ကစၢ်ယွၤအံးကွၢ်ပၢဆှၢ ဒီးဟုဘံၣ်ကယာ်ဘၢက့ၤ ထူးထူးတီၤတီၤလၢအဝဲသ့ၣ်အတၢ်အိၣ်မူအတၢ်လဲၤကျဲခါဆူမဲာ်ညါ ကမ့ၢ်ဒ်မိၢ်စုဒုၣ်ပၢ်စုတီၤ ကဲထီၣ်ဘၣ်ဒ်တၢ်လၤတၢ်ကပီၤ လၢမိၢ်ပၢ် အဒိၣ်ကတၢၢ်လၢယွၤအဂီၢ်, သးကညီၤဆိၣ်ဂ့ၤ ဒီးမၤစၢၤက့ၤ, မ့ၢ်ပတၢ်ဃ့သကွံာ်ကညး, ဒီးပတၢ်လုၢ်ထီၣ်အါလီၤက့ၤ ပဖိမုၣ်ဖိနၢ်မံလၢအဝဲချုးန့ၢ်ဝဲဒၣ်နံၣ်အိၣ်ဖျဲၣ်စ့ၢ်ကီး, ဃုာ်ဒီးအကၠီဒီးဒ့မုၣ်ဖိလၢတၢ်အိၣ်မူခါဆူမဲာ်ညါ, မ့ၢ်ပတၢ်ထုကဖၣ် ဃ့သကွံာ်ကညး ဒ်န့ၣ်အသိး, ပၢ်ယွၤဧၢ, မိၢ်ပၢ်ခံဂၤစ့ၢ်ကီး လၢတၢ်လုၢ်ဒိၣ်ထီၣ်ဖိအံၤအဖီခိၣ်ဒၣ်လဲာ်န့ၣ်န့ၣ် ကစၢ်ယွၤကဟ့ၣ်အီၤတၢ်ကူၣ်သ့တၢ်သ့ၣ်ညါ, ပဖိပလံၤမ့ၢ်တၢ်န့ၢ်သါလၢယွၤ, ဒီးကစၢ်ယွၤဟ့ၣ်ပှၤ, ဒုးပၢဒုးဆှၢက့ၤ ပဝဲသ့ၣ်တဖၣ်လၢတၢ်ခွဲးတၢ်ယာ်အိၣ်လၢပစုပူၤအံၤအသိးန့ၣ်ဒီး, ပသုတမၤကမၣ်ဘၣ် ဖိလၢအတၢ်န့ၢ်သါလၢအမ့ၢ်ကစၢ်ယွၤဟ့ၣ်န့ၢ်သါပှၤအံၤတဂ့ၤ. မ့မ့ၢ်တခီ ပကဆှၢဘၣ်လၢကျဲမ့ၢ်ကျဲတီ လၢတၢ်ဘၣ်ကစၢ်ယွၤအသး, ဒီးပှၤကညီအသး ကသ့ကန့ၢ်အဂီၢ်န့ၣ်, မိၢ်ပၢ်သ့ၣ်တဖၣ်လိၣ်ဘၣ် ကစၢ်ယွၤအတၢ်ဟ့ၣ်ကူၣ်နဲၣ်ကျဲ, ဒီးတၢ်ကူၣ်သ့တၢ်သးဖးသးစၢ်ဟဲခီဖျိသးလၢယွၤအသိးန့ၣ်ဒီး, ပၢ်ယွၤဧၢ, ဆိၣ်ဂ့ၤဘၣ်က့ၤ ပမါဒိရၤ, ဒီးပှၤသးဘိ လၢတၢ်ဖံးအီၣ်မၤအီၣ်တၢ်လဲၤတၢ်က့ၤ, ဒီးလၢတၢ်လုၢ်ဒိၣ်ထီၣ်ဖိသ့ၣ်တဖၣ်အံၤအဖီခိၣ်ဒၣ်လဲာ်န့ၣ်, ကစၢ်ယွၤကဆိၣ်ဂ့ၤဘၣ်က့ၤ ထူထူတီတီ, သးကညီၤဆိၣ်ဂ့ၤ ဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ကစၢ်ယွၤအိၣ်လၢမူခိၣ်ပပၢ်ဧၢ, ဒ်န့ၣ်အသိးလီၤ. ဘၣ်ထွဲဒီး ပမါဒိရၤ အကၠီလၢအိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်, ကစၢ်ယွၤဧၢ, နစုစီဆှံကထိးအီၤ ဒီးကယါဘျါဘၣ်က့ၤအီၤ, တၢ်ဆူးတၢ်ဆါလၢအမၤတံာ်တာ်လၢဖံးဘ့ၣ်ညၣ်လၢ်ပူၤခဲလၢာ်ခီဖျိ ပၢ်ကစၢ်ဖိယ့ၣ်ၡူးခရံာ်အမံၤကဘူၣ်က့ၤဘျါက့ၤဝဲဒၣ် ထံတကွၢ်ဒၣ်လဲာ် မ့ၢ်စိာ်ကါကဲထီၣ်ကသံၣ်ကသီလၢအဂီၢ်ဂ့ၤကတၢၢ်ကသ့နီၣ်န့ၣ်, သးကညီၤဆိၣ်ဂ့ၤ ဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ကစၢ်ယွၤအိၣ်လၢမူခိၣ်ပပၢ်ဧၢ, ဒ်န့ၣ်အသိးလီၤ. လၢနီၢ်ခိတၢ်ဂံၢ်စၢ်ဘါစၢ်အပူၤဒၣ်လဲာ်န့ၣ်န့ၣ်, သုတအိၣ်ဒီးတၢ်သူၣ်လီၤဘှံးသးလီၤတီၤ, တၢ်အ့စူၣ်အ့န့တဂ့ၤ, မ့မ့ၢ်တခီကန့ၢ်ဘၣ်က့ၤ တၢ်သူၣ်မံသးမုာ်, ခီဖျိလၢဟံၣ်ဖိဃီဖိဒူၣ်ဖိထၢဖိတၢ်ဃုဘံၣ်ကယာ်ဘၢက့ၤ, ယွၤကဟ့ၣ်ဘၣ်က့ၤဂံၢ်ဘါခူသူၣ်လၢပှဲၤထူးထီၣ်လၢတၢ်အိၣ်မူပူၤ, ဒ်အိၣ်ဒီးတၢ်တိာ်ပာ်တၢ်မုၢ်လၢ်သ့ၣ်တဖၣ်အသိးန့ၣ်ဒီး, မုၢ်တနံၤကစၢ်ယွၤကဒုးလၢထီၣ်ပှဲၤထီၣ်က့ၤ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဟံၣ်ဖိဃီဖိဒူၣ်ဖိထၢဖိ လၢတနံၤအံၤ အိၣ်ဒီးတၢ်စံးဘျုးစံးထီၣ်ပတြၢၤ မၤလၤကပီၤက့ၤကစၢ်ယွၤ, လၢကစၢ်ယွၤမၤဘၣ်လၢတၢ်ဂ့ၤအါမံၤသ့ၣ်တဖၣ်အံၤအဖီခိၣ်, ဃုာ်ဒီးဖိမုၣ်တဂၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်စ့ၢ်ကီးလၢအဂီၢ် 10 အံၤ အတၢ်စံးဘျုးအတၢ်ဘူၣ်တၢ်ဘါဒီး, ဟံၣ်ဖိဃီဖိအတၢ်လိၣ်ဒီးအတၢ်ဖံးတၢ်မၤအတၢ်လဲၤတၢ်က့ၤ တၢ်သံကွၢ်ကတီၤတၢ်ခဲလၢာ်အဖီခိၣ်န့ၣ်န့ၣ်, ပၢ်ဧၢ, ပဃ့သကွံာ်ကညးဒီး ပဆၢဂ့ၤဆၢဝါလီၤ. တမ့ၢ်တၢ်လၢတၢ်ပှဲၤဘၣ်. လၢအန့ၣ်အနၢၣ်အပူၤဒၣ်လဲာ်န့ၣ်န့ၣ် ပတထံၣ်တူၢ်ကွၢ်ဖျါဘၣ်. ပတသ့ၣ်ညါလီၤတံၢ်လီၤဆဲးလံာ်တူၢ်လံာ်တီၤဘၣ်, ဘၣ်ဆၣ်သနာ်က့ကစၢ်ယွၤသ့ၣ်ညါလီၤ. ကစၢ်ဧၢ, ဟံၣ်ဖိဃီဖိဒူၣ်ဖိထၢဖိအတၢ်လိၣ်သ့ၣ်တဖၣ် ဒုးတအိၣ်တဒၢလၢကစၢ်အဂီၢ်ထံးမဲာ်ညါနီတထံၣ်ဘၣ်. သးကညီၤဆိၣ်ဂ့ၤမၤလၢပှဲၤဘၣ်က့ၤ ဟံၣ်ဖိဃီဖိဒူၣ်ဖိထၢဖိ အတၢ်လိၣ်သ့ၣ်တဖၣ်လၢပဃ့လၢဆၢကတီၢ်ဒီးနၣ်ရံၣ်အါန့ၢ်ဒံးအလီၢ်န့ၣ်န့ၣ်, ကစၢ်ထံၣ်သ့ၣ်ညါအသိးန့ၣ်ဒီး, မၤလၢမၤပှဲၤ ဆိၣ်ဂ့ၤဒီးအိးထီၣ်မူခိၣ်တၢ်ထူၣ်ဖျိ လူလီၤဂာ်လီၤဘၣ်က့ၤထူထူတီတီ, ဒ်သူၣ်အိၣ်သးအိၣ်တ့ၢ်လံ ခရံာ်တၢ်အိၣ်ဖှိၣ် ဒီးတၢ်သးခုကစီၣ်အတၢ်ဖံးတၢ်မၤအသိးန့ၣ်ဒီး, ကစၢ်ယွၤကသူၣ်အိၣ်သးအိၣ်ကမၤလၤကပီၤဆိၣ်ဂ့ၤက့ၤ ဟံၣ်ဖိဃီဖိဒူၣ်ဖိထၢဖိထူထူတီတီ, မ့ၢ်ပတၢ်ဘါထုကဖၣ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ. ပသ့ၣ်နီၣ်ထီၣ်ဘၣ်ဒ်အံၤ ပဖုကၠိစ့ၢ်ကီးနာ်က့ တနံၤအံၤ ချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ လၢအနံၣ် 80 ကစၢ်ယွၤဆှၢဝဲဒၣ်လီၤ. လၢမံတူၢ်ပှၢ်တီၤလီၤ. ဂံၢ်ဘါတလၢပှဲၤဒ်သးစၢ်အသိးန့ၣ်ဘၣ်ဒီး, ပၢ်ဧၢ, တဘျီဘျီဒုန့ၣ်န့ၣ် တၢ်ဆူးတၢ်ဆါအတၢ်မၤတံာ်တာ်သ့ၣ်တဖၣ်အံၤအဖီခိၣ်န့ၣ် သူၣ်ကလီၤဘှံးသးကလီၤတီၤစ့ၢ်ကီးလီၤ. ဘၣ်ဆၣ်သနာ်က့န့ၣ်န့ၣ် ပထံၣ်လီၤ. ပၢ်လုၢ်ဒိၣ်ပှ့ၤဒိၣ်, ဖုလုၢ်ဒိၣ်ပှ့ၤဒိၣ် လၢအိၣ်ဒီးတၢ်ဂံၢ်တၢ်ဘါ ဖဲအကြၢးဒၣ်ဝဲဒီးအီၤအသိးန့ၣ်ဒီး လဲၤဝဲက့ၤဝဲ ဖံးဝဲမၤဝဲလီၤ. ကစၢ်ယွၤဧၢ, ဆိၣ်ဂ့ၤဘၣ်က့ၤပဖု အတၢ်အိၣ်မူခါဆူမဲာ်ညါ, ကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့, ဒ်တနံၤအံၤချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤအဂီၢ် 80 အံၤအသိးန့ၣ်ဒီး, ကချုးန့ၢ်ဘၣ်ကဒီးက့ၤအနံၣ်အိၣ်ဖျဲၣ်ဆၢက့ၤအဂီၢ်တဖၣ်အဂီၢ်, တုၤတၢ်လၢတၢ်ပှဲၤတစုကသ့ကဒီးန့ၣ်, သးကညီၤဆိၣ်ဂ့ၤဒီးမၤစၢၤက့ၤဃုာ်ဒီးပဖံဖံ လၢကစၢ်ယွၤဆိၣ်ဂ့ၤတ့ၢ်လံ, ဒီးမ့ၢ်ဖံလုၢ်ဒိၣ်ပှ့ၤဒိၣ် မိၢ်လုၢ်ဒိၣ်ပှ့ၤဒိၣ် လၢအဲၣ်ကစၢ်ယွၤ, ပျံၤကစၢ်ယွၤ, လၢဟ့ၣ်လီၤအးလီၤအသးအနီၢ်ခိ ဒီးအတၢ်ဖံးတၢ်မၤ လၢကစၢ်ယွၤအစုပူၤလၢာ်လၢာ်ဆ့ဆ့ လၢခရံာ်တၢ်အိၣ်ဖှိၣ်အတၢ်ဖံးသကိးမၤသကိး အတၢ်ဆှၢပှၤဂီၢ်မုၢ်လၢတၢ်ဒ့တၢ်အူသ့ၣ်တဖၣ်အံၤအဖီခိၣ်ဒၣ်လဲာ်န့ၣ်န့ၣ် မ့မ့ၢ်လၢမံၤတူၢ်ပှၤတီၤဘၣ်ဆၣ်သနာ်က့န့ၣ် မၤဝဲအဂ့ၤကတၢၢ်လီၤ. ဆိၣ်ဂ့ၤက့ၤပဖံဖုလၢတၢ်အိၣ်မူအတၢ်လဲၤကျဲခါဆူမဲာ်ညါ, ဒီးကမၤလၤကပီၤဘၣ်က့ၤဒ်ကစၢ်ယွၤအါန့ၢ်ဒံးအလီၢ် ဒိၣ်န့ၢ်ဒံးအလီၢ်, ပလိၣ်ဘၣ်ကစၢ်အတၢ်မၤစၢၤ, ဒ်န့ၣ်အသိးဒီးကစၢ်ယွၤဟ့ၣ်န့ၢ်သးဖိမုၣ်ဖိခွါသ့ၣ်တဖၣ် လံာ်မုၣ်လံာ်ခွါသ့ၣ်တဖၣ်လီၤ. ဆိၣ်ဂ့ၤက့ၤလၢအလီၢ်အကျဲအသနၢၣ်ဒၣ်ဝဲ, ကစၢ်ယွၤကအံးကွၢ်ပၢဆှၢဟုဘံၣ်ကယာ်ဘၢက့ၤ လီၤဆီဒၣ်တၢ် လၢမ့ၢ်သရၣ်ဒိၣ်ဒီးဟံၣ်ဖိဃီဖိဒူၣ်ဖိထၢဖိဒၣ်လဲာ်န့ၣ်, ကစၢ်ယွၤကအံးကွၢ်ပၢဆှၢဟုဘံၣ်ကယာ်ဘၢက့ၤ လၢတၢ်သးခုကစီၣ်အတၢ်ဖံးတၢ်မၤ တၢ်လဲၤတၢ်က့ၤသ့ၣ်တဖၣ်အဖီခိၣ်, ကပူၤဖျဲးဘၣ်ဒီး တၢ်တတၢၢ်တနါ တၢ်သ့သုးမီၤကျၢ် တၢ်ပာ်ဒ့ၣ်ပာ်ကမၣ်သုးအလီၢ်တအိၣ်တဂ့ၤအဂီၢ်န့ၣ် သးကညီၤဆိၣ်ဂ့ၤ ဒီးမၤစၢၤက့ၤဒီး ဒီသဒၢဟုဘံၣ်ကယာ်ဘၢက့ၤ ဃုာ်ဒီး လံာ်ဖိသ့ၣ်တဖၣ်လၢကစၢ်ယွၤဟ့ၣ်န့ၢ်သးကိးဒံနီၢ်ဂၤဒဲး လၢအလီၢ်အကျဲအသနၢၣ်ဒၣ်ဝဲကစၢ်ယွၤဧၢ, လၢအဝဲသ့ၣ်အတၢ်ဒိၣ်ထီၣ် ကဒိၣ်ထီၣ်လၢတၢ်အဲၣ်ယွၤပျံၤယွၤယူးယီၣ်ပာ်ကဲယွၤမၤလၤကပီၤက့ၤကစၢ်ယွၤလၢအတၢ်အိၣ်မူအတၢ်လဲၤကျဲခါဆူမဲာ်ညါ ဃုာ်ဒီးပမၤမံၤသရၣ်မုၣ် လၢအိၣ်လၢတၢ်လီၢ်ခံဒီးတၢ်တိစၢၤမၤစၢၤ တၢ်ဆီၣ်ထွဲမၤစၢၤက့ၤသရၣ်ဒိၣ်လၢတၢ်ဖံးတၢ်မၤလၢတၢ်သးခုကစီၣ်အတၢ်လဲၤကျဲသ့ၣ်တဖၣ်အံၤအသိးန့ၣ်ဒီး ကစၢ်ယွၤဧၢ, ဆိၣ်ဂ့ၤဘၣ်က့ၤ မ့ၢ်သူၣ်ဂ့ၤသးကျိၤ မိၢ်တဂၤလၢအလၢအပှဲၤ ဒီးသံၣ်ခွဲးကတီၤန့ၢ်ဝဲဒၣ် ပှၤလၢအမၤသကိးတၢ်သ့ၣ်တဖၣ် တၢ်လၢအလိၣ် တၢ်လၢအလီၤပျဲၢ်လီၤဟိသ့ၣ်တဖၣ် ထီဘိတဘိယူၢ်ဃီအသိးန့ၣ်ဒီး ကစၢ်ယွၤဧၢ, ဆိၣ်ဂ့ၤဘၣ်က့ၤ ပမၤမံၤသရၣ်မုၣ် လၢအိၣ်လၢတၢ်လီၢ်ခံဘၣ်ဆၣ်သနာ်က့န့ၣ် တလီၤပျဲၢ်လီၤဟိနီတထံၣ်ဘၣ်လၢ တၢ်မၤစၢၤဆီၣ်ထွဲ ဒီးလၢတၢ်ဟ့ၣ်လီၤသး လၢတၢ်ဟံးစုနဲၣ်ကျဲ လၢတၢ်ဒ့တၢ်အူဒၣ်ကယဲၢ်န့ၣ်န့ၣ် မ့ၢ်မိၢ်လၢဟ့ၣ်လီၤသးစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်က့ၤလၢလၢပှဲၤပှဲၤထူၣ်ထူၣ်တီၤတီၤလၢတၢ်အိၣ်မူတၢ်လဲၤကျဲ မ့ၢ်ပတၢ်ဃ့သကွံာ်ကညး ဃုာ်ဒီးပဖုလၢအချုးန့ၣ်န့ၣ်အိၣ်ဖျဲၣ်ဆၢက့ၤအံၤဒီး ပှၤလၢဘၣ်ထွဲဒီးအီၤအတၢ်လိၣ်သ့ၣ်တဖၣ် လၢတနံၤအံၤအိၣ်ဒီးတၢ်စံးဘျုးစံးထီၣ်ပတြၢၤမၤလၤကပီၤက့ၤကစၢ်ယွၤလၢအသး လၢကစၢ်ယွၤ ဟ့ၣ်အီၤနံၣ်အသီတနံၣ် လၢခါဃီၤဝဲဒၣ် လၢခါဆူမဲာ်ညါအံၤအသိးန့ၣ်ဒီး လၢအတၢ်အိၣ်မူ ဒီးအတၢ်ဖံးတၢ်မၤအတၢ်လဲၤတၢ်က့ၤသ့ၣ်တဖၣ်အံၤအဖီခိၣ်ဒၣ်လဲာ်န့ၣ် ကစၢ်ဧၢ, ဆိၣ်ဂ့ၤက့ၤအံးကွၢ်ပၢဆှၢဟုဘံၣ်ကယာ်ဘၢက့ၤထူထူတီၤတီၤ မ့ၢ်ပတၢ်ဘါထုကဖၣ်ဆၢဂ့ၤဆၢဝါန့ၣ်လီၤ. ဒီးပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤအဂုၤအဂၤသ့ၣ်တဖၣ် ပမ့ၢ်တထံၣ်တုၤကွၢ်ဖျါခဲလၢာ်ဘၣ်ဆၣ်သနာ်က့န့ၣ် ပၢ်ဧၢ, လၢတနံၤအံၤကယဲၢ်မ့ၢ်ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤကိးဒံနီၢ်ဂၤဒဲး ကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့ ဒီးကမ့ၢ်ပှၤသ့ၣ်တဖၣ်လၢတနံၤအံၤလၢအချုးန့ၢ်ဘၣ်နံၣ်အိၣ်ဖျဲၣ်ဆၢက့ၤအဖီခိၣ်န့ၣ်ဒီး ကသူၣ်ခုသးခုမၤလၤကပီၤဘၣ်က့ၤကစၢ်ယွၤ လၢတၢ်အိၣ်မူတၢ်အိၣ်သးတၢ်ဆၢကတီၢ်တၢ်မၤအသးသ့ၣ်တဖၣ်အံၤအဖီခိၣ်န့ၣ် ပမူဘၣ်ဒံးလၢကစၢ်ယွၤအတၢ်ပာ်မူဒံးပှၤအဖီခိၣ်န့ၣ်ဒီး သးကညီၤဆိၣ်ဂ့ၤဒီးမၤစၢၤဘၣ်က့ၤ လၢကစၢ်အဖိမုၣ်ဖိခွါသ့ၣ်တဖၣ်လၢကယဲၢ်မ့ၢ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤကိးဒံနီၢ်ဂၤဒဲး ယွၤအတၢ်ဆိၣ်ဂ့ၤကလီၤကဒုဘၣ်ထူထူတီတီ မ့ၢ်ပတၢ်ဘါထုကဖၣ်ဆၢဂ့ၤဆၢဝါ ဒီးပှၤလၢချုးန့ၢ်ဝဲဒၣ်နံၣ်သးခုနံၣ်စံးဘျုးနံၣ်ဆၢဆၢခဲလၢာ် ပၢ်ဧၢ, မ့ၢ်ဒၣ်လၢကစၢ်ယွၤအတၢ်ဆှၢခီဖျိလီၤ. မ့တမ့ၢ်ဘၣ်လၢကစၢ်ယွၤဆှၢန့ၣ် ပလဲၤတၢ်မနုၤမးတသ့ဘၣ်, ပလဲၤတၢ်ဖဲလဲၣ်မးတတုၤဘၣ်န့ၣ် ပအၢၣ်လီၤလၢလၢပှဲၤပှဲၤအသိးန့ၣ်ဒီး မ့ၢ်ဒၣ်လၢကစၢ်ယွၤအတၢ်ဆှၢဒီး ချုးန့ၢ်ဘၣ်ဝဲဒၣ်ကိးဒံနီၢ်ဂၤဒဲးအံၤအဖီခိၣ်ဒၣ်လဲာ်န့ၣ် ကသူၣ်ခုသးခု သူၣ်ဖှံသးညီစံးထီၣ်ပတြၢၤမၤလၤကပီၤက့ၤကစၢ်ယွၤကသ့န့ၣ် သးညီဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. တနံၤအံၤစ့ၢ်ကီး ကအိၣ်စ့ၢ်ကီးဒီး ပှၤလၢအလဲၤတၢ်က့ၤတၢ် လၢအတၢ်တိာ်သ့ၣ်တဖၣ်အံၤအဖီခိၣ်ဒၣ်လဲာ် ကစၢ်ယွၤဧၢ, ဆိၣ်ဂ့ၤက့ၤလီၤဆီဒၣ်တၢ် ပပုၢ်ဒ့မုၣ် သရၣ်မုၣ်ဖီကဘိ ဒီးပုၢ်ဝဲၢ်မုၣ် ပှၤစံထံ လၢအဝဲသ့ၣ် ကလဲၤကက့ၤဝဲဒၣ် လၢတခီပၤ လၢတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤအဖီခိၣ်န့ၣ် က့ၤတၢ်လဲၤတၢ်က့ၤကျဲစူၢ်ကပိာ်လိၤ ကစၢ်ယွၤကဒုးပူၤဒုးဖျဲး, ကစၢ်ယွၤကအံးကွၢ်ပၢဆှၢဟုဘံၣ်ကယာ်ဘၢက့ၤ, ဒီးကစၢ်ယွၤကဆိၣ်ဂ့ၤက့ၤအဝဲသ့ၣ်အတၢ်လဲၤတၢ်က့ၤ ခဲလၢာ်အံၤန့ၣ်န့ၣ် ပဒိးအးလီၤဆိလၢကစၢ်အစုပူၤလၢလၢပှဲၤပှဲၤ ဒ်အဝဲသ့ၣ်ထီၣ်လီၤဒီးကက့ၤဝဲဒၣ်ဒီးကတူၢ်ဘၣ်ဝဲဒၣ်တူၢ်မုာ်တီမုာ်, ဒီးတုၤဟဲက့ၤကဒါက့ၤဒၣ်လဲာ်န့ၣ် ကဟဲက့ၤတူၢ်ဘၣ်ဝဲဒၣ်တူၢ်မုာ်တီမုာ်အဂီၢ်န့ၣ် ပၢ်ဧၢ, ပဃ့သကွံာ်ကညးဆိတၢ်လၢကစၢ်အအိၣ်စ့ၢ်ကီးန့ၣ်လီၤ. ပဒိးအးလီၤက့ၤ ပပုၢ်ဒ့မုၣ်ဒီးပုၢ်ဝဲၢ်မုၣ် လၢကစၢ်အစုပူၤလၢလၢပှဲၤပှဲၤ, ဃုာ်ဒီးတနံၤအံၤ ပှၤလၢအတၢ်လဲၤတၢ်က့ၤလီၤဆီဒၣ်တၢ် ပပၢ်သရၣ်ဒိၣ်ထူအီၤ လၢအဝဲသ့ၣ် ကလဲၤဝဲဒၣ်လၢကီၢ်ထးခီ ကမံးတံာ်ခၢၣ်စးတၢ်အိၣ်ဖှိၣ် လၢဝ့ၢ်ပၠ့ၣ်အူလွံၢ်န့ၣ် ကစၢ်ယွၤကဆိၣ်ဂ့ၤဘၣ်က့ၤအဝဲသ့ၣ်ကိးဒံနီၢ်ဂၤဒဲး, 6 နၣ်ရံၣ်တခီ အဝဲသ့ၣ်ကဒိးလ့ၢ်မ့ၣ်အူဒီးကလဲၤဝဲလီၤ. လၢတၢ်လဲၤတၢ်က့ၤတဆီဘၣ်တဆီ, ကစၢ်ယွၤဧၢ, ဆိၣ်ဂ့ၤဘၣ်က့ၤပှၤလၢလဲၤသကိးတၢ်ကိးဒံနီၢ်ဂၤဒဲး, ကစၢ်က့ၤကွၢ်ပၢဆှၢဟုဘံၣ်ကယာ်ဘၢက့ၤလၢတၢ်အိၣ်ဖှိၣ်ရိဖှိၣ်တၢ်ရဲၣ်တၢ်ကျဲၤဒီတနွံအတီၢ်ပူၤဒၣ်လဲာ်, ပဒိၣ်အလၢဆိလၢကစၢ်အစုပူၤလၢလၢပှဲၤပှဲၤ, ဒီးကပူၤဖျဲးဘၣ်က့ၤဒီးတၢ်ပာ်ဒ့ၣ်ပာ်ကမၣ်အက့ၢ်အဂီၤအကလုာ်ကလုာ်မျိုးမျိုး, ဒီးကအိၣ်ဖှိၣ်ရိဖှိၣ်, တဲာ်ပီၣ်တဲာ်ပီသကိးတၢ်သးခုကစီၣ်အတၢ်ဖံးတၢ်မၤသ့ၣ်တဖၣ်, တၢ်ခဲလၢာ်ခဲဆ့ကလဲၤအသးလၢတၢ်ဂ့ၤ, တၢ်ခဲလၢာ်ကလဲၤအသးလၢတၢ်အုၣ်သးတၢ်မၤလၤကပီၤက့ၤကစၢ်ကသ့ကညီၤန့ၣ်, ပၢ်ဧၢ, က့ၤကွၢ်ပၢဆှၢဟုဘံၣ်ကယာ်ဘၢက့ၤန့ၣ်တက့ၢ်. ဒ်န့ၣ်အသိးဒီး ပဝဲၢ်မုၢ်မး ပလဲၤဖီစ့ၢ်ကီးနာ်က့န့ၣ်တနံၤအံၤ, နၢ်ဟူဘၣ်လၢကဆှၢထီၣ်ဝဲဒၣ်ကဆီ လၢသ့ၣ်ကိးပှၤလၢအကျါအံၤအသိးန့ၣ်ဒီး, ဆိၣ်ဂ့ၤက့ၤတၢ်လဲၤတၢ်က့ၤသ့ၣ်တဖၣ်, နဘၣ်လဲၤတၢ်လၢ ကျဲစုကပိာ်လိၤ, ဒီးလၢခဲခိၣ်ပှၤလၢအကျါ, ဒီးဘၣ်လဲၤခးပတာ်ဝဲဒၣ် စုကဝဲၤခိၣ်နၢ်သ့ၣ်တဖၣ်အတၢ်လီၢ်တၢ်ကျဲတပတီၢ်ဘၣ်တပတီၢ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ပၢ်ယွၤဧၢ, နကလဲၤဆိတၢ် နကကျဲၤန့ၢ်တၢ်လၢဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အံၤ, ဒ်အဝဲသ့ၣ်ကအိၣ်ဒီးတၢ်အိၣ်မူခါဆူမဲာ်ညါလၢတၢ်လုၢ်အီၣ်သးသမူအကျိၤအကွာ်အဂီၢ်န့ၣ်ဒီး, တၢ်သ့ၣ်တဖၣ်အံၤဒုးဘၣ်ဖံးဘၣ်မၤဝဲလီၤ. လၢတၢ်ဖံးတၢ်မၤအံၤသ့ၣ်တဖၣ်အဖီခိၣ်ဒၣ်လဲာ်, ဒ်အဝဲသ့ၣ်တိာ်ပာ်မူလၢ်ဝဲဒၣ် လၢတၢ်ဆှၢထီၣ်တၢ်လဲၤတၢ်က့ၤကျဲစုကပိာ်လိၤခဲလၢာ်, ကစၢ်ဧၢ, ဆိၣ်ဂ့ၤ ဒီးသးကညီၤဒီးမၤစၢၤဘၣ်က့ၤ, လဲၤဆိတၢ်ကျဲၤဆိတၢ်, တၢ်ခဲလၢာ်ခဲဆ့ကကဲထီၣ်ဘၣ်က့ၤဒံး တၢ်အုၣ်သး, ဒီးတၢ်စံးဘျုးမၤလၤကပီၤက့ၤကစၢ်လၢဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အဂီၢ်ကသ့ကညီၤန့ၣ်, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပကစၢ်အိၣ်လၢမူခိၣ်ပပၢ်ဧၢ, ဒ်န့ၣ်အသိးလီၤ. သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပှၤလၢအလဲၤတၢ်လၢမုၢ်တနံၤအံၤ, လၢကလံၤကျါသ့ၣ်တဖၣ်မ့ၢ်ဂ့ၤ, ဒီးလၢသိလ့ၣ်သ့ၣ်တဖၣ်မ့ၢ်ဂ့ၤ, ဒီးလၢထံခိၣ်နိကျါခဲလၢာ်, ကစၢ်ယွၤက့ၤကွၢ်ပၢဆှၢ ဟုဘံၣ်ကယာ်ဘၢက့ၤလၢအလီၢ်အကျဲအသနၢၣ်ဒၣ်ဝဲစုာ်စုာ်, မ့ၢ်ပတၢ်ဘါထုကဖၣ်ဆၢဂ့ၤဆၢဝါဒိၣ်အါလီၤအဝဲသ့ၣ်တၢ်မူလၢကစၢ်စုပူၤကိးဒံနီၢ်ဂၤဒဲး, ဒီးဒ်န့ၣ်အသိးပှၤလၢအိၣ်ဒီးနီၢ်ခိအတၢ်ဂံၢ်စၢ်ဘါစၢ်သ့ၣ်တဖၣ်, တၢ်ဆူးတၢ်ဆါသ့ၣ်တဖၣ်အိၣ်ဝဲဒၣ်ကလုာ်ကလုာ်မျိုးမျိုးလီၤ. ကဲမ့ၢ်တၢ်ဆူးတၢ်ဆါတၢ်မၤတံာ်တာ်သ့ၣ်တဖၣ်အံၤခဲလၢာ်အံၤန့ၣ်န့ၣ် ပၢ်ယွၤဧၢ, နကယါဘျါဘၣ်က့ၤ, ဒီးကသံၣ်ကသီလၢအဝဲသ့ၣ်ဆိးကါဒၣ်လဲာ်န့ၣ်န့ၣ်, ကစၢ်ကလီၣ်ဖျါထီၣ်က့ၤအတၢ်စိတၢ်ကမီၤ, ဒီးကစၢ်ယွၤကထိးဒီးကယါဘျါဘၣ်က့ၤအဝဲသ့ၣ် ကယဲၢ်မ့ၢ်တၢ်ဆူးတၢ်ဆါမၤတံာ်တာ်လၢဖံးဘ့ၣ်ညၣ်လၢ်အပူၤသ့ၣ်တဖၣ်မ့ၢ်ဂ့ၤ, တနီၤလၢကလံၤဒိ, တနီၤလၢသွံၣ်ဆၢဆံၣ်ဆၢသ့ၣ်တဖၣ်, တနီၤအိၣ်ဒီးသးအဖျၢၣ်အတၢ်ဆါ, တနီၤနီၤအိၣ်ဒီးသဒံအပူၤလၢာ်အိၣ်, တနီၤန့ၣ်အိၣ်ဒီးကလ့ၢ်သ့ၣ်တဖၣ်, တနီၤန့ၣ်န့ၣ် အိၣ်ဒီးအယံာ်ဘျါလ့ဘဲနၤသ့ၣ်တဖၣ်, ပထံၣ်ဘၣ်လီၤ. ဘၣ်တူၢ်ဘၣ်ဝဲကီမးလီၤ. ဘၣ်ဆၣ်သနာ်က့န့ၣ်န့ၣ် ပၢ်ယွၤဧၢ, တၢ်သ့တၢ်လၢာ်အယွၤ လၢပဘါအီၤတဂၤအံၤန့ၣ် ဒိၣ်န့ၢ်ပတၢ်ကီတၢ်ခဲ, ဒိၣ်န့ၢ်ပတၢ်ဆူးတၢ်ဆါ, ဒိၣ်န့ၢ်ပတၢ်ကွၢ်ဆၢၣ်မဲာ်ခဲလၢာ်လီၤ. အဃိဒီး တနံၤညါအံၤ တၢ်လၢအဘၣ်ပှၤသ့ၣ်တဖၣ်အံၤန့ၣ်န့ၣ် တဒိၣ်န့ၢ်ပကစၢ်နီတမံၤနီတခါဘၣ်အသိး ပအၢၣ်လီၤ ဒ်ပအၢၣ်လီၤအံၤအသိးန့ၣ်ဒီး ကစၢ်ဧၢ, မၤဂၢၢ်မၤကျၢၤပတၢ်နာ်လၢနပူၤအံၤ, ဒီးကဘူၣ်က့ၤဘျါက့ၤဝဲဒၣ် သးကညီၤဆိၣ်ဂ့ၤ ဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ကဲမ့ၢ်တၢ်ဆူးတၢ်ဆါသ့ၣ်တဖၣ်ဒီး ပတသ့ၣ်ညါနၢ်ပၢၢ်ကိးထံၣ်ဒဲးစ့ၢ်ကီးဘၣ်. ကဲမ့ၢ်တၢ်ဆူးတၢ်ဆါလၢအမၤတံာ်တာ်ကစၢ်အဖိမုၣ်အဖိခွါသ့ၣ်တဖၣ် လၢအကျဲကိးဘိဒဲးအံၤန့ၣ်န့ၣ် ပၢ်ယွၤဧၢ, လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်ဒီး တၢ်ခဲလၢာ်ကလဲၤသးအဂ့ၢ်အဂီၢ်ဘၣ်ဘျီးဘၣ်ဒါဒီး ကပျၢၤဘၣ်က့ၤကစၢ်ယွၤအတၢ်ယါဘျါနီၢ်နီၢ်, ကကဲထီၣ်ဘၣ်ဒံးတၢ်အုၣ်သး, လီၤဆီဒၣ်တၢ် ပဝဲၢ်မုၣ် ပှၤၡတံမိၢ် အဝဲနီၢ်ကစၢ်ဒၣ်ဝဲ ခီဖျိလၢ န့ၢ်ဘၣ်ဝဲဒၣ်တၢ်အစၢလၢတၢ်ဆူးတၢ်ဆါအံၤသ့ၣ်တဖၣ်အဖီခိၣ်ဒီး ဘၣ်သီဝဲဒၣ်ခံမိၢ်လီၤ. ဘၣ်ဆၣ်သနာ်က့န့ၣ်န့ၣ် ပနာ်သပှၢ်ကတၢၢ်လီၤ. လၢတၢ်လဲၤခီဖျိအံၤအဖီခိၣ်န့ၣ် ကန့ၢ်ဘၣ်က့ၤတၢ်အုၣ်သး, ကကဲထီၣ်ဘၣ်ဒံး ဟံၣ်ဖိဃီဖိဒူၣ်ဖိထၢဖိအဂီၢ် လၢလၢပှဲၤပှဲၤဒီး လၢတၢ်အုၣ်သးသ့ၣ်တဖၣ်အံၤအဖီခိၣ်ဒၣ်လဲာ်န့ၣ်န့ၣ် ကကဲထီၣ်တၢ်မၤလၤကပီၤက့ၤကစၢ်ယွၤန့ၣ်န့ၣ် ပသမၢအလီၢ်တအိၣ်ဘၣ်လီၤ. အဃိဒီးပၢ်ဧၢ, ဆိၣ်ဂ့ၤဘၣ်က့ၤ ဟံၣ်ဖိဃီဖိဒူၣ်ဖိထၢဖိ ပဝဲၢ်မုၣ်လၢဘၣ်လဲၤခီဖျိကွၢ်ဆၢၣ်မဲာ်အံၤအဖီခိၣ်ဒၣ်က့ၤန့ၣ် ပၢ်ယွၤဧၢ, မၤဘျါဘၣ်က့ၤ ဒီးဟံးနစု, ဟံးအစု, ဒီးနဲၣ်အကျဲ လၢအဝဲအတၢ်လဲၤအဖီခိၣ်သ့ၣ်တဖၣ်အဖီခိၣ်န့ၣ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ကစၢ်ယွၤဧၢ, ဒ်န့ၣ်အသိးလီၤ. လၢမုၢ်ခရံာ်တၢ်အိၣ်ဖှိၣ် အိၣ်စ့ၢ်ကီးဒီး တၢ်မၤလိ လၢတၢ်ကိၢ်ခါအံၤအဖီခိၣ်န့ၣ်န့ၣ် တနွံအံၤ ခီဃီၤဆူခံနွံတနွံလံ, ဖိဒံဖိသၣ် သူၣ်ဘီၣ်သးစၢ် သရၣ်သရၣ်မုၣ်သ့ၣ်တဖၣ် လၢဟ့ၣ်လီၤအသး ဒီး ဟံးစုနဲၣ်ကျဲဖိဒံဖိသၣ်သ့ၣ်တဖၣ်လၢတၢ်မၤလိမၤဒိးသ့ၣ်တဖၣ်အံၤအဖီခိၣ်နာ်က့န့ၣ် ကစၢ်ဧၢ, ဆိၣ်ဂ့ၤဘၣ်က့ၤကိးဒံနီၢ်ဂၤဒဲး တၢ်ကိၢ်ဆူၣ်ဒိၣ်မး, ဒီးလၢတၢ်သတူၢ်ကလာ်အပူၤဒၣ်လဲာ်န့ၣ်န့ၣ် ပှၤလၢပသ့ၣ်ညါသ့ၣ်တဖၣ်န့ၣ် ဘၣ်လဲၤပူၤကွံာ်ဝဲဒၣ်တဂၤဘၣ်တဂၤ, ခီဖျိလၢ သွံၣ်ထီၣ်မိၢ်, ဒီးအဝဲသ့ၣ် သးသမူယူာ်ထီၣ်ကွံာ်ဝဲဒၣ်အိၣ်လီၤ. လီၤဆီဒၣ်တၢ် တံၤမွ့စူၣ် ဒီးဟံၣ်ဖိဃီဖိဒူၣ်ဖိထၢဖိ လၢတၢ်သတူၢ်ကလာ်ပူၤ မၤသးဘိပာ်ထီၣ်တ့ၢ်အဝဲသ့ၣ်, အဃိန့ၣ်ဒီးပၢ်ဧၢ, အဝဲသ့ၣ်ဒုး မ့တမ့ၢ်ပှၤလၢစူၢ်က့ၤနာ်က့ၤကစၢ်ဘၣ်ဆၣ်သနာ်က့န့ၣ် လၢတၢ်သးခုကစီၣ် သရၣ်သရၣ်မုၣ်သ့ၣ်တဖၣ်အဖီခိၣ်န့ၣ် ပာ်ဖျါတၢ်အဲၣ်လီၤ. အဃိဒီးအဝဲသ့ၣ်ဒုးကအိၣ်ဒီးတၢ်သူၣ်ကိၢ်သးဂီၤ, တၢ်သူၣ်လီၤဘှံးသးလီၤတီၤလီၤ. ဘၣ်ဆၣ်သနာ်က့န့ၣ် ပၢ်ဧၢ, ဆိၣ်ဂ့ၤဘၣ်က့ၤအဝဲသ့ၣ်ကိးဒံနီၢ်ဂၤဒဲး, စၢ်က့ၤဘၣ်က့ၤတၢ်သူၣ်မံသးမုာ်လၢပှဲၤထီၣ်လၢအဝဲသ့ၣ်တၢ်အိၣ်မူပူၤ, ဒ်န့ၣ်အသိး လၢတနံၤအံၤတၢ်အိၣ်မူတၢ်မၤလိလၢဖိဒံဖိသၣ်သ့ၣ်တဖၣ်လၢတၢ်ကိၢ်ဆူၣ်ဒိၣ်မးအံၤအဖီခိၣ်ဒၣ်လဲာ်န့ၣ်, ကစၢ်ယွၤကဒီသဒၢဃုဘ့ၣ်ကယာ်ဘၢက့ၤထူထူတီတီ လၢတဂၤတဂၤဒၣ်ဝဲအလီၢ်အကျဲသန့ၣ်ဒၣ်ဝဲ ဃုာ်ဒီးသရၣ်သရၣ်မုၣ်သ့ၣ်တဖၣ်ကိးဒံနီၢ်ဂၤဒဲးအဖီခိၣ်, ပဃ့ဘါထုကဖၣ်သူၣ်ဖှံကညးဆူ ကစၢ်အိၣ်နီၢ်နီၢ် လၢကစၢ်ယွၤကပၢပၢက့ၤ လၢတနံၤအံၤတၢ်မၤလိ, ဒီးလီၤဆီဒၣ်တၢ်လၢဟါ ပၢ်ယွၤဧၢ, ပဒိးန့ၢ်ဘၣ်က့ၤဝဲဒၣ် ကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤ ပနုာ်လီၤဃီၤဝဲဒၣ်ဆူ နွံစီဆှံအခီၣ်ထံးတသီအံၤအသိးန့ၣ်ဒီး, ပဝဲပၢ်သ့ၣ်တဖၣ် ပကဘၣ်တီခိၣ်ရိၣ်မဲလၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအံၤအသိးန့ၣ်ဒီး ပၢ်ယွၤဧၢ, ကစၢ်ယွၤကဆိၣ်ဂ့ၤက့ၤ ပၢ်ကိးဒံနီၢ်ဂၤဒဲး, လီၤဆီဒၣ်တၢ်လၢမုၢ်ဂီၤဒီးဆၢကတီၢ်နၣ်ရံၣ်လၢဟဲဒီးသးဝံၣ်စံးထီၣ်ပတြၢၤမၤလၤကပီၤက့ၤကစၢ်ယွၤ, ဃုာ်ဒီးလၢဟါဆၢကတီၢ် လၢတၢ်ပာ်ဖှိၣ်မၤသကိး လၢတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤအဖီခိၣ်အံၤဒၣ်လဲာ်န့ၣ်, ကစၢ်ယွၤဧၢ, ဆိၣ်ဂ့ၤဘၣ်က့ၤကိးဒံနီၢ်ဂၤဒဲး, ဃုာ်ဒီးယွၤအပှၤဂီၢ်မုၢ်လၢတနံၤအံၤလၢဟဲ ဒီးဘူၣ်သကိးဘါသကိးတၢ် လၢအလီၢ်အကျဲသန့ၣ်လၢယွၤအတၢ်လုၢ်ကဒုဖီလာ် လၢဆဲးကျိးန့ၣ်ဒီး ကစၢ်ယွၤဧၢ, ဆိၣ်ဂ့ၤဘၣ်က့ၤ လၢတဂီၤအံၤ လၢတၢ်လူလီၤတၢ်ထုကဖၣ် တၢ်အးလီၤက့ၤသးဒီးနီၢ်ခိလၢကစၢ်စုပူၤလၢလၢပှဲၤပှဲၤအံၤအဖီခိၣ်န့ၣ်ဒီး, ကစၢ်ယွၤဧၢ, တနံၤအံၤ ပၢပၢက့ၤ ပတၢ်အိၣ်မူကိးဒံနီၢ်ဂၤဒဲး, ဒီးတကးဒံးဘၣ် တနံၤအံၤပှၤလၢအဆှၢပှၤလၢတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ, သရၣ်ဒိၣ်လၢအတၢ်ဟ့ၣ်ခီဟ့ၣ်နီၤ, ပဝဲၢ်သရၣ်လၢတၢ်ပၢလီၢ်ဆ့ၣ်နီၤ, ပပုၢ်ဒ့မုၣ်လၢဆှၢပှၤလၢတၢ်ဒ့ဃုာ်ဒီး ပဒီပုၢ်ဝဲၢ်မုၣ်သရၣ်မုၣ်လၢဖီၣ်န့ၢ်ပှၤစဲးဖီကဟၣ် ရၤလီၤယွၤအကလုၢ်ကထါအတၢ်မ့ၢ်တၢ်တီလၢ ဆဲးကျိးန့ၢ်တီၤသ့ၣ်တဖၣ်ဒီး ပပုၢ်ဒ့မုၣ်သ့ၣ်တဖၣ်လၢဒိးန့ၢ်ပှၤတၢ်ဂီၤမူကိးဒံနီၢ်ဂၤဒဲးအဖီခိၣ်, ကစၢ်ဧၢ, ဆိၣ်ဂ့ၤဒီးသးကညီၤ အံးကွၢ်ပၢဆှၢဘၣ်က့ၤ ထူထူတီတီလၢတၢ်အိၣ်မူအတၢ်လဲၤကျဲလၢ တၢ်မၤသကိးတၢ်လၢတၢ်သးခုကစီၣ်တၢ်ဖံးတၢ်မၤဝံၤ ကိးဒံနီၢ်ဂၤဒဲးအဖီခိၣ်န့ၣ်တက့ၢ်. ပၢ်ဧၢ, ပဃ့နၤလၢဆၢကတီၢ်ဒီးနၣ်ရံၣ်အံၤ တမ့ၢ်တၢ်လၢတၢ်ပှဲၤဘၣ်. ကယဲၢ်မ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်ကိးဒံနီၢ်ဂၤဒဲးလၢအတၢ်ပာ်ဖှိၣ်ဒီး တၢ်ဃ့ထုကဖၣ်သကွံၢ်ကညးလၢအသးအတၢ်သီၣ်အံၤန့ၣ်န့ၣ် ကစၢ်နၢ်ဟူထံၣ်တုၤခဲလၢာ်, တမ့ၢ်ထဲလၢ ယနီၢ်ကစၢ်ဒၣ်ဝဲတၢ်ဃ့န့ၣ်ဘၣ်. မ့မ့ၢ်တခီလၢတၢ်လၢအိၣ်ဒီးအနံၣ်အနၢၤသ့ၣ်တဖၣ် ကစၢ်ထံၣ်တုၤကွၢ်ဖျါလၢတၢ်လိၣ်သ့ၣ်တဖၣ်အံၤအဖီခိၣ်န့ၣ် ယွၤကလုၢ်လီၤဂာ်လီၤမၤလၢမၤပှဲၤက့ၤ ထူထူတီတီ ဒီးပထံတဘ့ၣ်ကီၢ်တဘ့ၣ်တၢ်အိၣ်သးတၢ်မၤအသး, ဒီးပဒီပုၢ်ဒီဝဲၢ်သ့ၣ်တဖၣ်လၢဘၣ်ဃ့ၢ်မှံဟးဖျိးသုးလီၢ်သုးကျဲသ့ၣ်တဖၣ်, ကစၢ်ဧၢ, နကအံးကွၢ်ပၢဆှၢလုၢ်အီၣ်လုၢ်အီ, ဒီးနကဟ့ၣ်အီၤကိၣ်လိတနံၤအီၤတနံၤလၢအဝဲသ့ၣ်အတၢ်အိၣ်မူအပူၤ, ဖဲအိၣ်အလီၢ် ကစၢ်ယွၤကဒီသဒၢဃုဘ့ၣ်ကယာ်ဘၢက့ၤ, ကမ့ၢ်ပှၤသ့ၣ်တဖၣ်လၢ သတံၢ်သန့ၤသးလၢယွၤနီၢ်နီၢ်ကသ့အမၤစၢၤက့ၤန့ၣ်တက့ၢ်. ပှံၤဃိသ့စီကွံာ်ပသူၣ်ကံၢ်သးလဲ, သးကညီၤတနုာ်ဃာ်ကစၢ်သးမုၢ်စီဆှံလၢပပူၤ, သးကညီၤဘိၣ်ဘံဃာ်ပှၤလၢကစၢ်ခရံာ်အသွံၣ်စီဆှံယွၤလီၤလၢပဂီၢ်, ခဲလၢာ်ပဃ့ထဲလၢနဖိသးဘိယ့ၣ်ၡူးခရံာ်အမံၤဒီးပစံးဘျုးက့ၤနၤလီၤ. ပၢ်အိၣ်လၢမူခိၣ်, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ်, မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ်, ဟ့ၣ်လီၤလၢ်ပှၤလၢမုၢ်မဆါန့ၣ်တက့ၢ်. ပျၢ်လၢ်ပကမၣ်, ပပျၢ်ကွံာ်ပှၤဂၤကမၣ်, အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အဲၣ်တၢ်သီပူၤတက့ၢ်. အဂ့ၢ်ဒ်အံၤ, ပအိၣ်မုာ်ဂီၤ, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်တၢ်စိၤစိၤဃၣ်ဃၣ်လီၤ. အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါအါ, တၢ်စိတၢ်ကမီၤ, တၢ်ဃူတၢ်ဖိး, အတၢ်လၢတၢ်ပှဲၤ, ဒီးအတၢ်ဆိၣ်ဂ့ၤဆိၣ်ဝါလၢပထံၣ်အီၤတသ့ ပထံၣ်အီၤတန့ၢ် လၢဂ့ၤန့ၢ်ဒံးတၢ်လၢပှၤကညီကတဲာ်ကတီၤအံၤန့ၣ် ကအလီၤဘၣ်ဝဲဒၣ်လၢကစၢ်အဖိမုၣ်ခွါလၢတနံၤအံၤအိၣ်ကဒု လၢကစၢ်ပူၤကိးဂၤဒဲး ဒီးထိၣ်ကဆှၣ်လီၤအသး, လီၤလီၤဆီဆီဖိမုၢ်နီၢ်အမံၤလၢအပှဲၤဒီးအနံၣ် 10, ဃုာ်ဒီးတၢ်လၢ်ဖိလၢအဝဲဒၣ်ဒ့တၢ်လၢခရံာ်တၢ်အိၣ်ဖှိၣ်အပူၤ, ဃုာ်ဒီးတၢ်မၤလိမၤဒိး ဃုာ်ဒီးအဝဲၢ်ခွါဖိသံၣ်အိၣ်ဒိၣ် ဒီးအပုၢ်ဆံးဖိဒီးအမိၢ်ပၢ်လၢတၢ်ဆါတၢ်ပှ့ၤဖးတံၢ်လၢအအိၣ်ဒီး, ဃုာ်ဒီးမၤတရၣ်အဝဲၢ်ခွါဒီးဟံၣ်ဖိဃီဖိသ့ၣ်တဖၣ်စ့ၢ်ကီး ကလီၤဘၣ်စ့ၢ်ကီးလၢအပၢ်လၢတနံၤအံၤချုးန့ၢ်နံၣ်အိၣ်ဖျဲၣ်ဆၢက့ၤ 80 ဂီၤ, လၢတၢ်ဂံၢ်တၢ်ဘါလၢတၢ်အိၣ်ဆူၣ်အိၣ်ချ့ ဒီးအိၣ်ပှဲၤအိၣ်ဂံၢ်အိၣ်ဘါဃုာ်ဒီး မိၢ်လၢဘၣ်ထွဲဒီးအီၤ, ယွၤတၢ်ဆိၣ်ဂ့ၤကလီၤဘၣ်စ့ၢ်ကီးလၢတနံၤအံၤသရၣ်ဖီကဘိၣ် ဒီးသရၣ်မုၣ်ဝါစတံလၢအဝဲသ့ၣ်က့ၤဝဲဒၣ်ဆူသဝီဃုာ်ဒီး သရၣ်ဒိၣ်ထိအၣ် ဒီးဖိဒံသ့ၣ်တဖၣ်လၢက့ၤလၢကီၢ်တၢ်အိၣ်ဖှိၣ်, တနံၤအံၤပအိၣ်ဒီးမၤမုၢ်လွဲၢ် အဝဲဒၣ်ကဆှၢထီၣ်ကဆှီတၢ်ဆူယိၤကီၢ် တၢ်လဲၤတၢ်က့ၤခဲလၢာ်ခဲဆ့ကဘၣ်လီၤဘၣ်စး, ဃုာ်ဒီးတနံၤအံၤပဝဲပၢ်သ့ၣ်တဖၣ်လၢတနံၤအံၤမၤသကိးတၢ်, ဃုာ်ဒီးကစၢ်ဖိမုၣ်ခွါလၢမၤသကိးတၢ်ကိးဂၤဒဲး, လၢလီၢ်ကျဲသနၢၣ်ဒၣ်စုာ်စုာ် ယွၤအပှၤမုၣ်လၢအိၣ်လၢသရိာ်စိမိပူၤ, လၢ Zoom meeting, Facebook Live Stream, YouTube ကိးဂၤဒဲး တနံၤအံၤလၢထိၣ်ကဆှၣ်လီၤအသးလၢကစၢ်ယွၤကမၤတၢ်မျးကယၤပှဲၤပှဲၤ, ဘၣ်ဘျုးဘၣ်ဆိၣ်လၢတၢ်အိၣ်မူလၢပၢၤဒံးထံကျ့ၣ်ဒံးမဲာ်သိးမၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ကစၢ်ယွၤမုၢ်နံၤသီတနံၤ. May God bless you.